ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒ် ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး အဝဲဒၣ်ကၠီဝါဒီးကၠီသ့ၣ်ဂံၢ်, ကၠီဝါဒီးကၠီသ့ၣ်ဂံၢ်နၤနီၤ. တၢ်တကူာ်ဒုးကဲဒၣ် 14 ကူာ်, တၢ် 14 ကူာ်န့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢကၠီဝါဒီးကၠီသ့ၣ်ဂံၢ်န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဝဲကၠီဝါတဂၤ, နီၢ်ဝါဝါတဂၤ, ကၠီသ့ၣ်ဂံၢ်တဂၤ, ကၠီဖှံသၣ်တဂၤ ဒီးကၠီကဟံးတဂၤနၤနီၤ. တဘျီန့ၣ် တၢ်တဲဝဲဒၣ်အဝဲသ့ၣ်သ့ၣ်လွံၢ်ဂၤယဲၢ်ဂၤန့ၣ် တုၤလၢအဝဲဒၣ်မ့ၤဖိထံဖိဝံၤလီၤဒီး ဘိၣ်ထီၣ်ကဒီးတၢ်ဘိၣ်တၢ်စၢၤထၢၣ်ဖိမီၤဖိကျိဖိဝၣ်ဖိဒီး ပှၤလဲၤထီၣ်ဃီၤကဒီးထံကျိန့ၣ်, အတၢ်တဲဝဲလဲၤလီၤဃီၤ လဲၤထီၣ်ဃီၤ, လဲၤထီၣ်ဃီၤန့ၣ် လဲၤတၢ်ဘၢၣ်စၢၤန့ၣ် ပှၤတၢ်တဲဝဲထိၣ်ဖိလံၣ်ဖိနၤ ပှၤကမဲာ်စံၣ်စိၤမုာ်မး. တဘျီန့ၣ်မ့ၢ်ဘၣ်ဃးလၢဖါသ့ၣ်ဂံၢ်န့ၣ် ကွၢ်ဝဲဒၣ်ကၠီဝါမဲာ်သၣ်နၤဧၢ, ကဲဝဲကွၢ်, နတၢ်ဘၣ်လဲၤဒီးကျဲတကပၤလဲၣ်နၤဒၣ်. တဘျီန့ၣ် ကၠီဝါန့ၣ် ဆၢထၢၣ်ကွၢ်တၢ်တူၢ်လီၤ ကွၢ်တၢ်ကလံၤကျါ ကလံၤကျါနၤဧၢ, ကဲတၢ်တဲအီၤကွၢ် ကွၢ်လၢတၢ်ဒီခိၣ်လ့ၣ်န့ၣ် နကပၤဒ်မၤသးထံဒီတကဲး, ဒ်လဲၣ်ဒ်လဲၣ်ဂ့ၤန့ၣ် ပကလဲၤခီဂာ်ဝဲထံကျိဖးဒိၣ်ဘိအံၤနၤကွၢ်, ပကခီဃီၤလၢဝၣ်ဘးခီတကပၤန့ၣ် တဘျီဒီး ကၠီသ့ၣ်ဂံၢ်တၢ်တဲအီၤဒီး တၢ်န့ၣ်လဲၤဒီးလၢထံကျိဝၣ်ဘးခီတကပၤန့ၣ်ဒီး နဆိကမိၣ်တၢ်အုးတၢ်သီၣ်သ့ၣ်ရၢန့ၣ် ကလဲၤဒီးလၢဝၣ်ဘးခီန့ၣ်အီၤ တၢ်တဲအီၤ. တၢ်ခါန့ၣ်ဒီး တဲလီၤတံၢ်ဒီး တဲလီၤတံၢ်တဘၣ်ဘၣ်နၤ, ဘၣ်ဆၣ်သနာ်က့ဒီး တၢ်ဆိကမိၣ်မ့ၢ်တကမၣ်ဘၣ်ဒီး ကဘၣ်က့ၤလၢထံကျိဝၣ်ဘးခီန့ၣ် ဘၣ်မနုၤအဃိလဲၣ်, ပှၢ်ဖးလဲၢ်တဘ့ၣ်န့ၣ် အအိၣ်ဒၣ်ခၢၣ်သးလၢဝဲတကပၤအီၤ တၢ်တဲအီၤ တမ့ၢ်လၢတကပၤဘၣ်. တဘျီန့ၣ် အဝဲသ့ၣ်ကွၢ်သး ကွၢ်သးဘၣ်နၢ်ဘၣ်နၢ်ဒီးသ့ၣ်ညါ, ကွၢ်လၢနၤန့ၣ် တၢ်တဲအီၤခွါ, တၢ်ခဲလၢာ်ခဲဆ့ဒီး နမ့ၢ်ဝံၤဒီးပဝံၤလီၤ တၢ်တဲအီၤ. တဘျီန့ၣ် အဝဲသ့ၣ်လဲၤထီၣ်ဃီၤကဒီးဖဲန့ၣ်တကၢၢ်ဒီးန့ၣ် တၢ်တဲအီၤတိၢ်လၢတၢ်လီၢ်ဖဲန့ၣ်ကွဲးမၤသးထံဒီတကဲးဖိ, ကတုၤဖဲယီၢ်ဒ့သ့ၣ်မတၤ ကတုၤဖဲခီၣ်က့ဒုၣ်သ့ၣ်မတၤလီၤ. တဘျီန့ၣ် ပှၢ်အဝဲသ့ၣ်န့ၣ် ခးချံဒီးဘၣ်ဘၣ်လၢအဝဲသ့ၣ်လဲၤလီၤခီဂာ်ဝဲထံကျိန့ၣ်, ပှၢ်နၤလဲၤခီ ယၤလဲၤခီ ခီတဖျၢၣ်ဖိန့ၣ်တုၤလၢဝၣ်ဘးခီနၤ, ယီၢ်ဒီးဖဲမဲာ်မုၢ်ခိၣ်န့ၣ် ပှၢ်ခီဘၣ်အၢဘၣ်သီကန့ၢ်မဲာ်မုၢ်မနုၤမုၢ်လဲၣ်လဲၣ်. တဘျီန့ၣ် အဝဲထီၣ်ဒီးဖဲပှၢ်ကျါန့ၣ် ထီၣ်ဒီးဖဲပှၢ်ကျါန့ၣ် တၢ်တဲဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး ပှၤဟဲတတုၤက့ၤတတုၤ, တၢ်မၤအိၣ်ဝဲလၢဆၣ်ဖိကီၢ်ဖိအခီလူၤခီလီၢ်လဲၤလဲၤကွၢ်လၢခီခိၣ်ဒ့လိၤဒ်ဘၣ်ဒီးတၢ်န့ၣ်, ကဘၣ်ဒီးတၢ်ဟိတၢ်ဃီထီမံၤသ့ၣ်တဖၣ်န့ၣ်ဒီး, ဘၣ်ဒီးကပီယနၤလၢပှၢ်မုၢ်သီထိပူၤကဲ တဘျီန့ၣ် တကူၣ်သ့ၣ်တဖၣ်န့ၣ် လဲၤဒီးဆူမဲာ်ညါန့ၣ်, လဲၤဒီးလဲၤ, လဲၤဒီးလဲၤနၤ, ပှၢ်နီၢ်ဝါဝါဒီးဝဲလဲၤန့ၣ်ဒီး ပှၢ်တၢ်တဲဝဲဒၣ်သူကိၢ်သးဝဲဒၣ်လၢအပၢ်ဂီၢ်က့ၤ, တဘျီန့ၣ် အဝဲကွၢ်တၢ်ကၠီဝါမဲာ်သၣ်န့ၣ် တမ့ၢ်ဘၣ်တၢ်တဲအီၤခွါ, ဒီးပဟဲခီဂာ်လၢထံကျိဝၣ်ဘးခီလၢတကပၤဒီး, မ့ၢ်တၢ်အုးဖးဒိၣ်သ့ၣ်တဖၣ် မ့ၢ်တဟဲက့ၤလၢတကပၤမၤကလဲၣ်နၤ, ကၠီဝါတၢ်တဲအီၤကိၢ်ရ့ၣ် တၢ်တဲအီၤခွါမုၣ် ယတၢ်ဆိကမိၣ်န့ၣ် အါတက့ၢ်လၢတပျၢ်နီတဘျီဘျီဘၣ်လီၤ တၢ်တဲအီၤ. ဘၣ်မနုၤဃိလဲၣ် တၢ်အုးတၢ်သီၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ်ပှီၢ်ထံမုၢ်နီၢ်လီၤ. ဆိကမိၣ်န့ၣ်ကဘၣ်ဟဲက့ၤလၢတကပၤ, ဘၣ်မနုၤဃိလဲၣ်လၢ အိၣ်ဝဲဒၣ်မဟါတနံၤန့ၣ် ဘၣ်ဃးလၢထံကစၢ်ကီၢ်ကစၢ် ဖုသးပှၢ်န့ၣ် နဲၣ်ဝဲန့ၣ် ဘူးလိၤလၢတကပၤလီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် တဘၣ်လိၣ်သူၣ်ကိၢ်သးဂီၤရ့ၣ်, မ့ၢ်ဘၣ်ဃးလၢဖါတံၢ်ဒီး ပကလူၤစၢၤနၤတုၤလၢအချၢလီၤ. တၢ်မုာ်ကခါဒီး အဝဲအိၣ်ဝဲကမုာ်အိၣ်ဝဲကခုၣ်အီၤဒီး တဲလီၤတံၢ်တဘၣ်ဘၣ်. တၢ်မုာ်ကနၣ်လၢဖုဖးဒိၣ် ဖုသ့ၣ်ဖးဒိၣ်တဂၤန့ၣ် တဲဝဲဒၣ်အသိးန့ၣ် နပၢ်ဒီးတၢ်ကီတၢ်ခဲဒ်တတုၤအီၤဒံးဘၣ်. တၢ်မုာ်အိၣ်ဝဲတအိၣ်ဂ့ၤ ပတထံၣ်လၢမဲာ်သၣ်ဘၣ်ဒီး ပကဘၣ်လဲၤလၢချ့လၢဆိလီၤ တၢ်တဲအီၤခွါမုၣ်. ကဲတမံၤမံၤတမံၤမံၤဒီး တလိၣ်တဲအါတဲစှၤရ့ၣ် တၢ်တဲအီၤဖျိးထီၣ်ဆူမဲာ်ညါတခီ. ဝဲဒီးတဘျီန့ၣ် အဝဲသ့ၣ်န့ၣ်လဲၤဒီးဆူမဲာ်ညါနၤဧၢ, လဲၤဒီးလဲၤ, လဲၤဒီးလဲၤလၢတၢ်ဘၢၣ်စၢၤန့ၣ် ပှၢ်ဘီသိၣ်ခီလီၢ်မ့ၢ်သ့ၣ်မတၤဒ်ထံၣ်ဝဲက့ၤ, ဘီသိၣ်ခီလီၢ် တၢ်ဃိခီလီၢ် ဘၣ်ဃးလၢပတဲမး ခ့ဘှ့ခ့မ့ၣ် ခ့ဖါသူသ့ၣ်တဖၣ်န့ၣ် အိၣ်လၢတကပၤန့ၣ် ဘၣ်ဒီးတၢ်ဒူတၢ်ကိၤသ့ၣ်မတၤဒ်အါထီၣ်က့ၤနၤဧၢ. တဘျီန့ၣ် အဝဲသ့ၣ်လဲၤဒီးဖဲန့ၣ်တကၢၢ်န့ၣ် တၢ်တဲလၢတၢ်မဲာ်ညါတကၢၢ်န့ၣ် တၢ်သီၣ်ထီၣ်ကြူကြး ကြူကြးနၤဧၢ. ကၠီဝါန့ၣ်ပတုာ်ညါဖရူနၤ, ကၠီဝါပတုာ်ဖရူန့ၣ် ကနၣ်ဝဲန့ၣ် ပှၢ် ကနၣ်လၢတၢ်ကဒွံအီၣ်ဆၣ်ဒီး တၢ်တဒုဒ်ဘၣ်ဒီးကဘၣ်မ့ၢ်ဒၣ်ထိးမံၤဧါဒီး ကွၢ်လီၤဖဲဟီၣ်ခိၣ်ဒိလၢာ်န့ၣ် တၢ်တဲဝဲဒၣ်ထိးမံၤလၢကဒွံဒၣ်အခီၣ်လီၢ်န့ၣ် အိၣ်က့ၤ ဟးကဒွံအနါဒ့ခံ ဟးအီၣ်ထိးကလဲၤ ဟးအီၣ်ဝဲဒၣ်အစူးအဆၣ်သ့ၣ်တဖၣ်န့ၣ် တဘျီန့ၣ် ကွၢ်လီၤအခီၣ်လီၢ်န့ၣ် တၢ်တဲဝဲသီဘှဲကဲလီၤနၤဧၢ. တဘျီန့ၣ် ကၠီဝါန့ၣ်ကွၢ်ဃီၤဝဲဒၣ် ဘၣ်ဃးလၢအဝဲသကိးလၢန့ၣ်ခံဂၤန့ၣ် ဖါဖှ့သၣ်ဒီးဖါကဟံးန့ၣ် ဒီးနီၢ်ဝါဝါန့ၣ် ကဟဲတၢ်တဲအီၤခွါ သုခံဂၤသၢဂၤလွံၢ်သၢဂၤန့ၣ် သုအိၣ်ခိးဆိဖဲနီၤ. ယၤဒီးကိးခွါဖါသ့ၣ်ဂ့ၢ်ဒီး ကလဲၤထီၣ်စးကွၢ်တၢ်မဲာ်ညါတဘျီဖိဝဲ တၢ်သီၣ်ပြၢပြၢပြၢဖဲန့ၣ်ဒုး ကဘၣ်မ့ၢ်ထိးမံၤနၤဧၢ. တမံၤတမံၤဒီး သၢဂၤန့ၣ်အိၣ်ခိးသးဖဲနီၤ တဘၣ်လိၣ်ဟးနီၢ်ကၠိၣ်ရ့ၣ်. လဲၤကွၢ်ဖဲတၢ်မဲာ်ညါန့ၣ် မ့မ့ၢ်ဒၣ်ထိးမံၤဒီး ပကခးအီၣ်တၢ်တဲအီၤ, ဘၣ်မနုၤဃိလဲၣ် ပှၤတအီၣ်ဘၣ်တၢ်ဖံးတၢ်ညၣ်ဘၣ်ယံၤဒီး ဟးထီၣ်ဟးလီၤဂ့ၤဘၣ်တအိၣ်ယံၤဘၣ်, ခးအီၣ်တနံၤဒီး တၢ်ဖးတဒုဒီး ပှၤဖုသးပှၢ်ဝဲအီၣ်ဝဲလၢာ်ဒီး အီၣ်ဝဲတဲယဲန့ၣ်ကတၢၢ်လီၤဒီး ဖးကဟံးဒီးဖးဖှဲသၣ်တမ့ၢ်ဘၣ်ခွါ, နခးထီၣ်ထိးမံၤလီၤလံ, ကုကုဒီးတၢ်ကစၢ်မုၣ်အီၤန့ၣ်ဒီး ကဟဲဂဲၤကဒီးပှၤဒၣ်, ဒီးကၠီဝါတၢ်တဲဒီးခွါဒီးသူဝဲနခိၣ်နူာ်က့ၤ, တၢ်အံၤလၢဝဲဘးခီလ့တကပၤလံ, တမ့ၢ်ဒီးပှၤတဘ့ၣ်ဃီလၢအဝဲဒၣ်တၢ်ပိာ်မုၣ်သ့ၣ်တဖၣ်န့ၣ် အထိးတမ့ၢ်ဘၣ်, နဆိကမိၣ်ဟီၣ်ခိၣ်ချၢကယဲၢ်မ့ၢ်ထိးမံၤန့ၣ် တၢ်ပိာ်မုၣ်န့ၣ် အထိးလဲၤလဲၤလၢ်, အတမ့ၢ်ဘၣ်, လ့တကပၤန့ၣ်ဒ်န့ၣ် တမ့ၢ်အတၢ်ဘၣ်တၢ်တဲအီၤကိၢ်ရ့ၣ် တၢ်တဲစရ့တၢ်တဒုန့ၣ် ကစ့ၢ်ဖျိးဒီးလၢယံၤဒီး, အိၣ်ခိးဖဲနဟါခွါမုၣ် ခွါ, ဒီးလဲၤဒီးပလီၢ်သူၣ်ပလီၢ်သးယီၤ, တဲကတၢၢ်န့ၣ်န့ၣ် ကၠီဝါန့ၣ်ကွၢ်ကၠီသ့ၣ်ဂံၢ်မဲာ်သၣ်န့ၣ် ကဲခွါ, ဖျိးဆူမဲာ်ညါတခီတၢ်တဲအီၤ, တဘျီန့ၣ်ဝဲသ့ၣ်ခံဂၤန့ၣ် ဘျံးလီၤကျိလၢဖံဘၣ်ခိၣ်န့ၣ် လဲၤကစီၤတၢ်ကူညီ ကူညီကူညီန့ၣ်, ဖဲတၢ်မဲာ်ညါန့ၣ် တၢ်ကဒုအသၣ်ဆၣ်န့ၣ်သီညါ ကြူးကြူးကြူး, တုၤလၢလၢဝဲတဘိတယံၤဖဲထံတုၤကွၢ်ကၠိဖျါန့ၣ် ပှၤကွၢ်ကၠိလၢတၢ်မဲာ်ညါဖဲန့ၣ် ပှၤတိၢ်လၢထိးမံၤတဒုနၤဧၢ ပှၤတၢ်တဝဲထိးမံၤဖးတဒုန့ၣ် ဖးဒိၣ်ညါက့ၤ မ့ၢ်ကွၢ်လၢအမဲာ်န့ၣ် ပှၤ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 , တၢ်တဒုဒီး ကဘၣ်ကံလီၤဒီး တဘျုးဆံညါဒုနၤ တၢ်မၤစံးအါစံးအါဒုတတဲဘၣ် တဲလၢထိးမံၤဖးဒိၣ်ဒီတဒုညါ, ကွၢ်ဝဲလၢတၢ်ခိၣ်တၢ်ဃၢၤန့ၣ် ပှၤတၢ်ဖိတၢ်လံၤတမံၤမးတဝဲဘၣ်ဒီး တၢ်တဒုဒီးဟးအီၣ်ဆၣ်တဒုလီၤနၤ, ကၠီသ့ၣ်ဂံၢ်ကွၢ်ဃီၤဃဲဃဲခဲခွါ, ဘၣ်ယၤလီၤသုနၤတၢ်ဒံးဟါ ဘၣ်ယၤဒီးတၢ် တမၤဒီး နမ့ၢ်ခးဒီးသးကခးပျးနခံက့ၤ, ကကုဒီးထိးမံၤဖးဒိၣ်ယၤဒီး နခးတထံၣ်ဃီတလၢာ်ဘၣ်ဒီး, ခးခံဂၤလၢာ်လီၤတၢ်တဲအီၤ, ဒီးသ့ၣ်ညါကွၢ်လၢနၤန့ၣ် တၢ်ညါမ့ၢ်အီၣ်ဘၣ်ကသူကဲလံတၢ်တဲအီၤကွၢ်, တဘျီန့ၣ် အဝဲသ့ၣ်သ့ၣ်ခံန့ၣ် ပညိၣ်ဃီဝဲကျိန့ၣ် ကွၢ်လိၤလိၤဝဲထိးမံၤတဒုန့ၣ်, ထိးမံၤတဒုဒီးတဘျီညါဒီး တၢ်သံဒုတုၤအီၤလံ ကစၢ်တကျၢၤဘၣ်, ဟးလူၤကဒွံအီၣ်ဆၣ်ကြဲ ကြဲကြဲ, ဟဲထီၣ်ဘိးထီၣ်ဘိးထီၣ်တဘိတယံၤဖဲန့ၣ် ပှၤ ကလံၤတဲာ်ဒီးဃူ, ဒ်သိးကနၢထီၣ်ပှၤကညီကၠိနီၤ, လၢကမီၤထီၣ်ခိၣ်ကနၢထီၣ်တၢ်ဒီး, ပှၤဖဲန့ၣ်ကျိပာ်အီၣ်ဝဲလီၤလံ လၢကျိပာ်အီၣ်ဝဲဒီးခံထံၣ်န့ၣ်, ပှၤထိးမံၤဖးတံၢ်တဒုန့ၣ် တၢ်တဲဝဲဒၣ် ပှၤရဲၣ်ညါဘၣ်, ဝ့ၢ်ကွၢ်ညါကွံကွံ အခီၣ်ထူတတဲာ်ညါထဲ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 , လူၤခွဲးတမှံဒၣ်ဖဲန့ၣ် တထံၣ်ခံထံၣ်ဧါ, သံယနၤ, တုၤလၢသံလီၤဒီး အဝဲသ့ၣ်သ့ၣ်ခံန့ၣ်လဲၤဃီၤဖြီဖြီကဲကၠီဝဲတၢ်တဲအီၤ, တုၤလီၤဘၣ်ကျိချံပာ်သးနီၤခွါဧၢ, ကုကုဒီး မ့ၢ်တသံတဝါဂဲၤထၢၣ်ခွဲးနၤ တၢ်လၢထိးမံၤဘီသိၣ်သ့ၣ်ရဲၣ်မၤတဂ့ၤ, မ့ၢ်သံ မ့ၢ်သ့ၣ်ညါလၢသံမုၢ်နီၢ်မးတၢ်တဲအီၤ ကၠီသ့ၣ်ဂံၢ်တၢ်တဲအီၤကိၢ်ရ့ၣ်ခွါ, နခးမုၢ်ပာ်ယဲဒီး ယနာ်သပှၢ်ကတၢၢ်လၢသံလဲၣ်, တဘျီလဲၤဝဲတုၤဒီးတၢ်သံဝဲသပှၢ်ကတၢၢ် ထံၣ်ဝဲထိးမံၤဒုန့ၣ်တၢ်သံညါပူၤကနံၤ, တဘျီန့ၣ် ကၠီဝါဒၣ်ကၠီသ့ၣ်ဂံၢ်န့ၣ် ကိးကၠီဝဲလၢနခံလံ ဝဲခွါ, ဝဲခွါ, လဲၤလဲၤလဲၤ, အဘျီန့ၣ် ဝဲသ့ၣ်သ့ၣ်ခံဂၤန့ၣ်ဟဲလံ, ခံဂၤသ့ၣ်ဂၤန့ၣ်ဟဲ ဟဲတုၤလီၤ အိၣ်အိၣ်ဖျိးခွါ, ဝဲတၢ်ထိးမံၤဒုဖးဒိၣ်ညါမုၢ်နီၤ, ဖးဒိၣ်ဝဲသ့ၣ်, ပှၤတၢ်တဒုဒီးယဆိကမိၣ်ဒီး အီၣ်ဘၣ်ဒီးကတူၢ်ကဘၣ်တသီခံသီညါယါသ့ၣ်, ကဲကဲကဲ တမံၤတမံၤန့ၣ် နသုခံဂၤန့ၣ် သုဖီၣ်ယီၤထီၣ်က့ၤအီၤ, ဘၣ်သ့ၣ်သ့ၣ် ပကလဲၤဃိပလဲၤကးလၢတၢ်မဲာ်ညါတစဲးပှဲၤ, မၤဘူးဒီးထံကျိထံကွၢ်ဧိၤ, ဘၣ်မ့တမ့ၢ်ဘၣ်ဒီး ပဟးကၠီၤထံဖိနိဖိသ့ၣ်ဒီး ဘၣ်သ့ၣ်သ့ၣ်န့ၣ် တယၢဒိၣ်ဒိၣ်ဘၣ်တၢ်တဲအီၤ, တဘျီန့ၣ် အဝဲသ့ၣ်ခံဂၤန့ၣ် ကျီန့ၢ်ဝဲသ့ၣ်ဖဲန့ၣ်တခိၣ်ဖိ, တဘျီန့ၣ် အဝဲယီၤထီၣ်ဝဲထိးမံၤဒုန့ၣ်, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဖျိဒီးဆူမဲာ်ညါနၤဧၢ, အဝဲလွဲတလွဲ လွဲတလွဲ လွဲတလွဲနၤဧၢ, လွဲလွဲလွဲန့ၣ် တၢ်တဲဒၣ်ပှၤမုၢ်ဃ့လီၤခံနၣ်ရံၣ်နၤဧၢ, တတိၢ်လၢထံကျိထံကွၢ်တဘၣ်, ပှၤလၢန့ၣ်ခံဂၤန့ၣ် ယီၤဒၣ်န့ၣ် ဖံဘၣ်ခိၣ်ဆါတက့ၢ်လၢလံမးနၤ, ဝဲခွါ, ပှၤဘၣ်ဃိဘၣ်ကွၢ်လီၤသ့နၤတဝဲဒၣ်, ပှၤတဃိတကွၢ်ဘၣ်ဒီးပ့ၢ်အီၤပ့ၢ်အီၤ ပှၤယီၤလဲၤလိၤဒီးကကုဒီးပ့ၢ်ဘၣ်, ပကဲ, ပဃိပကိၢ်လီၤပကါလီၤညါဖဲလီၤယၤ, ခံမံၤတမံၤဒီးကကုဒီးတၢ်ဆၢကတီၢ်ဒီးတအိၣ်ခိးဘၣ်ဘၣ်, လၢယထိးမံၤဖးဒိၣ်တဒုဒီး ခုပဃိပကါလီၤတဝဲမုၢ်ကဘၣ်န့ၣ်ဘၣ်ဒီး ကၠီဝါန့ၣ်ကွၢ်တၢ်ကလံၤကျါကျါ ဒီး မ့ၢ်န့ၣ်တမံၤမံၤမ့ၢ်ဒီး ကဲခွါ, ဃုပာ်န့ၢ်သ့ၣ်မုၢ်ဝၣ်ဘိတခီ ပကကိၢ်လီၤပကကါလီၤဖဲလီၤတၢ်တဲအီၤ, တဘျီန့ၣ် အဝဲသ့ၣ်န့ၣ် ဃုပာ်ဝဲသ့ၣ်မုၢ်ဝၣ်ဘိန့ၣ် မ့ၢ်ကၠီဝါန့ၣ် ကၠီထီၣ်ဝဲကျိတခိၣ်လီၤဒ်န့ၣ် ကွၢ်ဃီၤနီၢ်ဝါဝါန့ၣ် ကဲခွါမုၣ်, နဲဒၣ်န့ၣ် နဟံးမူဒါလၢဘၣ်ဃးလၢဖီမ့ၤတကပၤ နဖီကဲလီၤမ့ၢ်ဧါပညါ, ဖီကဲလီၤတၢ်တဲအီၤခွါ, ဘၣ်ဃးမ့ၤဖိထံဖိန့ၣ် သးကကွၢ်ကျဲၤဒၣ်ဝဲ, ကသူအဘီၣ်တၢ်ဖိတၢ်လံၤန့ၣ် သုကွၢ်ကျဲၤအီၤဘၣ်နီတမံၤဘၣ် တဲကတၢၢ်န့ၣ် ကၠီဝါန့ၣ်လဲၤ စးကွၢ်တၢ်ဖဲတၢ်ခိတၢ်ဃၢၤန့ၣ်, စးကွၢ် စးကွၢ် စးကွၢ်န့ၣ် လဲၤထံၣ်ဒီးဝဲဖဲန့ၣ် ထံထီၣ်ပၢၢ်ဖဲန့ၣ်တကွဲးအံၤ, ထံထီၣ်ပၢၢ်ဖဲန့ၣ်ခါန့ၣ် တၢ်တဲဝဲထံမူမၠိ တၢ်ကိၢ်ခါဂ့ၤ တၢ်စူၤခါဂ့ၤ အိၣ်ထီဘိလီၤနၤ, ဆှံတံၢ် ကၠီဝါအီလီၤဖဲန့ၣ် နီၢ်တခွဲးဖိခံခွဲးဖိလီၤန့ၣ် ဟံးန့ၢ်သ့ၣ်လၣ်န့ၣ် ကျီလီၤဝဲန့ၣ်နီၢ်အီဝဲဒၣ် ကြီကြီ ဝါ ခုၣ်လီၤ သူၣ်ခုသးခုအံၤမးနၤဧၢ, တဘျီန့ၣ် ကၠီဝါဟးလူၤစၢ်ကွၢ်တၢ်ဖဲန့ၣ် တၢ်ခိတၢ်ဃၢၤန့ၣ် ဘၣ်နီၢ်ကဒဲးဝဲတၢ်ဒိးတၢ်လၣ်တဒ့ဖိခံဒ့ဖိဧါ, တဘျီန့ၣ်ဟဲက့ၤ ဟဲက့ၤန့ၣ် ပှၤလဲၣ်န့ၣ် ခံဂၤသၢဂၤန့ၣ် ကၢၤလံနၤ, ပှၤနၤဃိ ယၤဃိ နၤကွၢ်ယၤကွၢ်နၤ, ကၠီဝါဟဲက့ၤတုၤဘျီဒုး ပှၤကၠီဝါတၢ်တဲအီၤကဲခွါ, ယလဲၤထံၣ်ထံမူထီၣ်ပၢလၢန့ၣ်တကွဲးနၤဧၢ, ခုခုဒီးမ့ၢ်ဃိ မ့ၢ်ဝံၤန့ၣ် မ့ၢ်ဒီၣ်လီၤမနုၤဒီၣ်လီၤဘျီဒုးန့ၣ် လဲၤလဲၤပှ့ၤလဲၤမၤလၢန့ၣ်နဟါ, တၢ်တဟါညါဒုး ပကမၤအီၣ်ဘၣ်ဃးလၢအူစိးသဲစိး ဘၣ်ဃးလၢအသူၣ်အပှ့ၤပှ့ၤကဖုသ့ၣ်တဖၣ်န့ၣ် ပှၤကၠီဝါပာ်လီၤဝဲထၢၣ်ဖိမၤဖိန့ၣ် ပှၤကၠီဝါန့ၣ်ဃိဒီးဃိ ကွၢ်ဒီးကွၢ် ကွၢ်တကူသန့ အမၤစၢၤယမၤစၢၤ ပှၤတဖံးဧါဖိန့ၣ် ပှၤကွၢ်ဝဲဘျ့စလံလီၤ, အတၢ်ဝဲညါဘီက့ၤလီၤနၤ, ဘီက့ၤဝံၤလီၤန့ၣ် အဝဲသ့ၣ်တဖှဲးန့ၣ် လဲၤကၠီဝဲဒၣ်လၢထံမူထီၣ်ပၢတတီၤန့ၣ်, တဘျီန့ၣ် ပှၤကွၢ်ဝဲဟုပမၤဝဲမူနီၢ်လဲၤဝဲအ့ၣ်မူမူနီၢ်နီၢ်လီၤန့ၣ်, အဝဲန့ၣ်သ့ၣ်န့ၣ် ဒီလီၤပၠးဝဲတလိၣ်တလိၣ်မ့ၢ်လၢခီၣ်ကံၣ်ဒုခံပၤန့ၣ် တၢ်တဲဝဲဒၣ် ပှၤကးဝဲဒီပၤလီၤ ခီၣ်ကံၣ်ဒုခါန့ၣ်, အဝဲကိးပလိာ်ဝဲတစဲးဖိတစဲးဖိ, တဘျီန့ၣ် ဒီးအဂီၤဃံညၣ်ဒီးအဘၣ်မၤဝဲဒၣ် barbecue န့ၣ်သု, အဝဲမၤဝဲဒၣ်မူမူနီၢ်နီၢ်, တဘျီန့ၣ် ပှၤဝဲဒီလီၤ နၤဒီလီၤ ယၤဒီလီၤဒီး ဖဲတၢ်အသူၣ်အပှ့ၤအပှ့ၤကဖုအသူၣ်အသးသ့ၣ်တဖၣ်န့ၣ်, မၤတကပၤဂီၢ်ဒီးညၣ်ဖိနီၢ်ဖဲန့ၣ်တနီၤဖိ, တၢ်မၤလၢကကၣ်ပာ်ဝဲအဂီၢ် ကအီၣ်လၢခါဆူညါအဂီၢ်န့ၣ် မၤဝဲတလိၣ်လိၣ်ဖးဒိၣ်ညါက့ၤ, တုၤလၢကျီလီၤပာ်ဝဲဒၣ်မူမူနီၢ်နီၢ်ဝံၤလၢာ်လံဝံၤလၢာ်လံ, တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် ဟဲက့ၤနၤ, ဟဲက့ၤတုၤလီၤဒီး နီၢ်ဝါဝါန့ၣ် ဖီအီၣ်မ့ၤဖီအီၣ်ထံဝံၤညါယလီၤ ဖျီတၢ်တဲအီၤခွါ, ဒီလီၤဝံၤလၢအီၤနၤန့ၣ်, ဝံၤလၢာ်လံဝံၤလၢာ်လံတဲဝဲ, ကဲ ခွါ ဘျုးနုာ်အါထီၣ်ဒီးသ့ၣ်မုၣ်တခီ, တဘျီန့ၣ် ဘျုးနုာ်အါထီၣ်သ့ၣ်မုၣ်န့ၣ် တ့န့ၢ်ဝဲဃ့, တဘျီန့ၣ် မၤန့ၢ်အတၢၣ်ခံန့ၣ်ခံတၢၣ်ဒ်သိးပှၤကါတၢ်န့ၣ်, တဘျီန့ၣ် အဖိဒီးအံသၣ်ဖဲန့ၣ် တစဲးဖိတမှဲးဖိ တၢ်အံသၣ်တမ့ၢ်လၢအိၣ်အါအါယွၤကၠီၤလၢအီၣ်ဝဲဂီၢ်ယလီၤနၤဧၢ တဘျီန့ၣ် တၢ်တဲဝဲဒၣ် အဝဲကးထီၣ်ဝဲဒၣ်ဖဲမ့ၣ်အူပူၤထံးန့ၣ်, မ့မ့ၢ်လၢတကပၤဒီးဖီအီၣ်ဝဲအသူၣ်အပှ့ၤန့ၣ် ပှၤတပျၢ်ဖိန့ၣ် နၢမူနၢဆှီထီၣ်လံနၤဧၢ, ပှၤနၢမူနၢဆှီသပှၢ်ကတၢၢ်န့ၣ် သူၣ်ကၢ်သးဘဲ, လၢန့ၣ် လၢမ့ၣ်အူပူၤဃဲန့ၣ် အသိန့ၣ်လီၤကၠီၤညါကၠီ ကၠီကၠီနၤဧၢ, ခဲန့ၣ်ကဘၣ်လၢ 4 နၣ်ရံၣ်ဘျဲၣ်ဘျဲၣ်, ဘှီထီၣ် 5 နၣ်ရံၣ်လံ, ပှၤကန့ၣ်ဒုးတၢ်တဲဝဲဒၣ် မုၢ်ဒီးတၢ်ကပီၤအိၣ်ဒီးဖးဒိၣ်ညါဒံး တမ့ၢ်သ့ၣ်ဒိၣ်ကျိၤသါလီၤဒီး မၤသးတၢ်ကခံးလီၤဆိတစဲးဖိဧါ, ကဲကဲကဲ ကၠီဝါတဲအီၤခွါသ့ၣ်ဧၢ, တမံၤတမံၤအိၣ်ဒီး ကဲ ဘုးလီၤကိာ်ပူၤလီၤယၤ တၢ်တဲအီၤ, ဘုးလီၤဒီးဘုးလီၤ, ပှၤလဲၤကျီနွဲတၢ်လူၤတၢ်လၢ်ဝံၤလီၤန့ၣ်, ဟဲက့ၤ ပှၤဘၣ်လီၤမ့ၤဖိထံဖိန့ၣ် တချုးဘၣ်မ့ၤထံဖိဒီး ဘၣ်ဃးလၢတၢ်ပာ်တၢ်တၢ်ခိၣ်တၢ်နၢ်လိၣ်တဲညီလၢၤဘၣ်နီၤ တဘျီန့ၣ် တၢ်တဲအဝဲသ့ၣ်ကူသ့ၣ်န့ၣ် တၢ်တဲနၤအီၣ်ယၤအီၣ် နၤအီၣ်ယၤအီၣ် ပှၤအီၣ်ညါတမီမီဝံၤတအံၤလီၤနၤဧၢ, နၤကြံယၤကြံ နၤကြံယၤကြံန့ၣ်, တုၤလၢအီၣ်ဝံၤလံဝံၤလံန့ၣ် ပှၤမုၢ်ဘၣ်လီၤန့ၣ်ကစၢၢ်ကျၢၤနၤ, မုၢ်ဘၣ်လီၤလၢကစၢၢ်ကျၢၤလီၤဒီး မုၢ်တၢ်ကပီၤအိၣ်ဒံး တမ့ၢ်လၢတၢ်ခံးလူၤဆ့မၤဆ့ဒံးဘၣ် တဘျီန့ၣ် ထိၣ်ဖိလံၣ်ဖိ ထိၣ်မံၤဆီမံၤတၢ်အုးတၢ်သီၣ်န့ၣ် ဟဲက့ၤထီၣ်လၢတဂၤလၢသ့ၣ်ဒ့ တဂၤလၢကသွံ တဂၤလၢလီၢ်လၢကျဲန့ၣ်, ကိးဒံကိးဖိကိးဖိကိးလံၤဖဲန့ၣ်, ကၠီဝါကွၢ်တကဲ တၢ်တဲအီၤခွါဧၢ, အံၤဒ်ဘၣ်ဒီးတၢ်တနၤညါဒီး ပဖျိးဆူမဲာ်ညါသ့လၢၤဘၣ်, ပကဘၣ်ဆးလီၢ်လီၢ်ဆးလီၤကျဲဖဲလီၤ, တၢ်မ့ၢ်ကၢ်ဒီး ပကမံဖဲမ့ၣ်အူပူၤထံးဖဲတသ့ဘၣ်, ပကလဲၤထီၣ်မံလၢတၢ်ဒီခိၣ်လ့န့ၣ်တကုာ်အိၣ်တၢ်တဲအီၤ ယကၠီသ့ၣ်ဂံၢ်န့ၣ် ဝၤလီၤခိၣ်သၣ်ဃံကြဲးကြဲးဖဲလဲၣ်တၢ်တဲအီၤခွါ, တမံဖဲမ့ၣ်အူပူၤထံးဖဲဘျဲၣ်တၢ်တဲအီၤ, ယကလဲၤမံဘၣ်လၢ တၢ်ဆၢဒီခိၣ်လ့န့ၣ်တကုာ်ဒီး နပာ်ယဲၢ်ခီပညီယလဲၣ်, တၢ်တဲအီၤခွါ, ခံမံၤတမံၤန့ၣ် တၢ်လၢသးတၢ်လီၢ်တၢ်ကျဲဖဲတတီၤန့ၣ်, ပဟဲဖဲတၢ်ဘၢၣ်စၢၤန့ၣ်ထံၣ်ဧါ တၢ်ဒူတၢ်ကိးဘီသိၣ်, ခ့ဘှ့ခ့ဖးသူ ခ့မ့ၣ်တၢ်သ့ၣ်တဖၣ်န့ၣ် ခီလီၤဒီဒူၣ်ဒီထၢလီၤ. ပှၤမၤရ့ တၢ်နၢဒီးကသူတၢ်ဖံးတၢ်ညၣ်ယဲဒီး ဘၣ်သ့ၣ်သ့ၣ်ဒီး အတၢ်ကဟဲဂ့ၤဘၣ်ဖုးဘၣ်ခဲမနၤကွၢ်. ဘၣ်မနုၤခါခါမုၢ်ဃ့ၢ်လီၤဖးထီလံ ခံမံၤတမံၤဒီး တၢ်လီၢ်တၢ်ကျဲသ့ၣ်တဖၣ်ဒီး ယတပလၢၢ်ဒ်သိးလၢတၢ်အၢတၢ်သီဒီးကၠိထဲန့ၣ်တဲဘၣ် မံဖဲဟီၣ်ခိၣ်ဒ့လိၤလီၤ. အဃိန့ၣ် ပကလဲၤထီၣ်မံလၢတၢ်ဒီခိၣ်လ့န့ၣ်တကပၤနဟါ. ကဲကဲဝံထီၣ်ထၢၣ်ဖိမီၤဖိ တဘျီဝံထီၣ်ထၢၣ်ဖိမီၤဖိလီၤဒီး ဖးကဟံးဒီးဖး ခွ့သၣ်တၢ်လီၤဖျီခွါ ဒီးဒၣ်အံၤတၢ်ဖံးတၢ်ညၣ်ဃါမး တၢ်ဖံးတၢ်ညၣ်ဃါအိၣ်ဒၣ်ဝဲဒၣ် ကုလပာ်မ့ၣ်အူလ့န့ၣ်တပူၤ ဘျီန့ၣ်န့ၣ် လ့တပူၤန့ၣ် မၤဝဲအ့ၣ် မၤခွဲးလ့လၢအ့ၣ်န့ၣ် ကၢ်ပာ်ကဘ့ကဘ့ဂီၤခီဒီး ပကဂဲၤထၢၣ်ကွၢ်ကျဲၤယီၤဒၣ်တဲအီၤ တဘျီမၤထီၣ်ဝဲလၢဃ့ခိၣ်မၤဝဲမူးမူးနီၢ်နီၢ် တဘျီန့ၣ်တကူၣ်သ့ၣ်န့ၣ်ထီၣ်ဝဲဖဲတၢ်ဒီခိၣ်ဖဲန့ၣ်တကုာ်န့ၣ် တၢ်ဆၢခိၣ်န့ၣ် တမ့ၢ်လၢအယံၤထဲန့ၣ်တဲဘၣ် နကွံာ်ဒီးကဘၣ်တကွံာ်စုယဲန့ၣ်နၤ တဘျီန့ၣ်လဲၤကျီပျီဖဲးပျီမၤပျီတၢ်လီၢ်ဖဲန့ၣ်တကွဲးဘျီန့ၣ်န့ၣ် ဝါ ဆးလီၤလီၤဆးလီၤကျဲလံ လဲၤကျီန့ၢ်ဘၣ်ဃးဒီးလၢသ့ၣ်လၣ်ဝါလၣ်ပကတဲမးဒီး ယၤဒုးလၣ်မနုၤလၣ်ဘျီန့ၣ် ဝါဝဲဆးလီၤလီၤဆးလီၤကျဲဃဲ ယၤဖိန့ၣ်လူၤဆ့မၤဆ့ ဖၠါဖိမုၢ်ဟါတုၤ မုၢ်ဟါတုၤလီၤန့ၣ် တၢ်ဖိတၢ်လံၤန့ၣ်ကိးသီၣ်ရ့ ရ့ ရ့ အဘျီန့ၣ် အဝဲသ့ၣ်န့ၣ်ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤနၤ အတၢ်တဲဝဲဒၣ်ဒီး ပှၤလၢန့ၣ်တဖှဲးန့ၣ် အီၣ်မ့ၤဝံၤ ပှၤမ့ၤစုၣ်ထီၣ်မနၤထီၣ်ယဲနၤ ဒီးနီၢ်ဝါဝါဖါသ့ၣ်ဂံၢ်အတဖှဲးန့ၣ် ဝဲနၤတၢ်တဲအီၤခွါ, ပှၢ်လၢတၢ်မံတၢ်ဂဲၤထီၣ်လံနၤ, ပှၢ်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 , ဟးညါဒီဒီနံၤန့ၣ် ဘၣ်မံဆိပဲာ်ပှၤသ့နၤ တၢ်တဲအီၤ, တသ့ၣ်ညါ, စီၤဝါတဲအီၤ သုမ့ၢ်ဘၣ်သးမံဆိဒီးသုမံဆိဒီး, သးကခိးကျဲတဂၤလီၤ. အဃိန့ၣ်ဒီး တၢ်မ့ၢ်ကဲသးမံၤမံၤဒီး သးမ့ၢ်ထံၣ်တၢ်လီၤတိၢ်လီၤဆီမးန့ၣ် သးကကိးထီၣ်န့ၢ်သု, မံမံဆိဘၣ်စၢၤတၢ်ခီ, တၢ်တဲအီၤ ဘျီန့ၣ် တကူၣ်သ့ၣ်န့ၣ် ဟးဝဲဒၣ်န့ၣ်ဒီး ယၣ်ထါဖိဘူးဘူးဖဲတဂၤတဘ့ၣ်တဂၤတဘ့ၣ်ဒီးပာ်က့ၤ, သ့ၣ်ပူကျိသးန့ၣ်လၢထီၣ်ဝဲယၣ်ထါဖိဒီး ပှၤ တၢ်ဒီးတဒၢချုးယလီၤနၤ, မံယလီၤနၤ, မံ မံဒၣ်န့ၣ် တဘၣ်လၢအယံာ်တယံာ်ဘၣ်, ကဘၣ်ဖဲ 7 နၣ်ရံၣ်ဘျဲၣ် 8 နၣ်ရံၣ် 8 နၣ်ရံၣ်ဘျဲၣ် ဘၣ်ဒီးဖဲ 9 နၣ်ရံၣ်ဖဲန့ၣ်နၤ, ဘၣ်ဒီး 9 နၣ်ရံၣ်ဖဲန့ၣ် ကၠီပှဲၤန့ၣ် တၢ်ဟဲသီၣ်လၢ တၢ်ဆီလးတၢ်ဆၢလးဖဲန့ၣ်တကုာ်န့ၣ်, ပြီပြး ပြီပြး ကၠီဝါကနၣ်ထံတၢ်ဃဲ, တၢ်သီၣ်ဝဲဒၣ်ပြီပြးပြီပြးတခါဒီး, ကနၣ်လၢဟးခီၣ်လီၢ်တခါဒီး တမ့ၢ်လၢဆၣ်ဖိကီၢ်ဖိဘၣ်နၤ, တၢ်ခံခီခီၣ်နၤဒၣ်, တၢ်ခံခီခီၣ်ဒီးမ့ၢ်တၢ်သူဧါ, ပှၤကညီဧါဒီးတၢ်အၢဧါဒီးတ့ၢ်အတဘၣ်ဘၣ်နၤ, ခံမံၤတမံၤန့ၣ် ကနၣ်ထံဝဲဃဲ, အတၢ်န့ၣ်ဟဲဘူးထီၣ်, ဘူးထီၣ်ဘူးထီၣ် တၢ်ထိဒီခိၣ်န့ၣ်လိၤလၢ တၢ်ဖီအီၣ်တ့ၤအီၣ်တၢ်လီၢ်တတီၤန့ၣ်, တဘျီန့ၣ် ကၠီဝါန့ၣ်ကိးဝဲထၢဝဲသ့သ့လံနၤဧၢ, ကဲကဲကဲခွါ, ခွါမုၣ်ခွါ, ဝဲဒၣ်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 , အီၣ်တဘျီန့ၣ် ဝဲသ့ၣ်ဂဲၤထၢလံနၤဧၢ, ဒီး ဖီလီၤခွါပှဲၤနၣ်ရံၣ်ပှဲၤနၢ်ဖီလီၤ, ဟ့, လီၤစးနၣ်ရံၣ်နၢ်ဖီရ့ၣ်, လၢန့ၣ်န့ၣ် နကနၣ်တၢ်သီၣ်တခါနၤခွါ, တဘျီန့ၣ် အဝဲသ့ၣ်တဖုန့ၣ် ကွၢ်သးမဲာ်သၣ်ကလံၤ မဲာ်သၣ်တပှၢ်ကၠီဒီး ကနၣ်တၢ်ခီၣ်လီၢ်န့ၣ် တၢ်ဟဲသီၣ်ပြီပြးပြီပြးဒီး သ့ၣ်ဒ့ဝၣ်ဒ့ယီၣ်သီၣ်ပြးပြးန့ၣ်ဟဲန့ၣ်, ကၠီသ့ၣ်ဂ့ၢ်တၢ်တဲအီၤခွါ, မုၢ်နၤတၢ်ခံးဒီးဘၣ်ဒီးဆၣ်ဖိကီၢ်ဖိဒီး, ဆၣ်ဖိကီၢ်ဖိဘၣ်သုကနၣ်မ့ၢ်ထံဒီး သုဘံၣ်လီၤမဲာ်သၣ်သုကနၣ်မ့ၢ်ထံ, တၢ်ခီၣ်လီၢ်တခါန့ၣ် တမ့ၢ်လၢဆၣ်ဖိကီၢ်ဖိခီၣ်လီၢ်ဘၣ်, ကဲဒၣ်တၢ်ခီၣ်ခံခီတၢ်တခါအံၤန့ၣ်, ကနၣ်မ့ၢ်ထံ, ဒ်လဲၣ်ဒ်လဲၣ်န့ၣ် သးကလဲၤကွၢ်ကၠူၣ်ဝဲတၢ်မဲာ်ညါတဘျီဖိနၤခွါ တဘျီန့ၣ် ကၠီဝါန့ၣ် လဲၤကစီၤတၢ်ကူညီ, ကူညီတၢ်နီၣ်ဝဲဒၣ်ဒီးသ့ၣ် နီၣ်ဒၣ်သ့ၣ်လၢ်ဝါလၢ်ဒီးလၢ, လၢတပီၤမနၤပီၤ, ယီၤထီၣ်ကွၢ်န့ၣ်ကွၢ်ဒ်န့ၣ်, တိၢ်လၢဖုသးပှၢ်တဂၤန့ၣ်, ပှၢ်ဖုသးပှၢ်န့ၣ် ပျီၢ်ညါတကိးဒိၣ်နၤ, ဘၣ်ဒီးကွၢ်လၢအသးနံၣ်န့ၣ် ခါမၤဆ့ၣ်ဒ် 78 က့တစံၣ်ဘၣ်နၤ ဖုသးပှၢ်န့ၣ် သးပှၢ်လံဒီးတၢ်, မ့ၢ်ကွၢ်ဒီးလၢကီၢ်သၣ်ဃ့ဆ့ၣ်ဒီးဝါကၠီ အသူတဘိတဝဲ မ့ၢ်ဘၣ်ဒီးမ့ၢ်ကွၢ်လၢမ့ၢ်ထံၣ်လၢမုၢ်ဆါခီဒီး, တၢ်ပျီၢ်တကိးတကဲလံဒီး တဘျီန့ၣ် ကၠီဝါန့ၣ် ကွၢ်လီၢ်ခံလၢပှဲၤစ့တဖုန့ၣ် ဝၣ်ဃီၤစုကြဲးကြဲး, တဘျီန့ၣ် တကူၣ်သ့ၣ်န့ၣ် လဲၤကစီၤတၢ်ကူညီ, ကူညီ ကူညီ ကွၢ်တသီၣ်တသဲယံၤဘၣ်, လဲၤဝဲဖဲထံၣ်တုၤကွၢ်ကၠိဖါဖဲကၠီဝါနၢ်တက့ၤထံးလီၤန့ၣ် ကွၢ်ကၠီဝါ ထံၣ်အဖုသးပှၢ်တဂၤန့ၣ်, အတၢ်မဲာ်ချံအိၣ်ညါလံဟဲကျါနၤ, မဲာ်ချံန့ၣ် ဒ်သိးပှၤကညီလၢတဖျးဆံးမဲာ်ဝဲသ့ၣ်ရၢန့ၣ်, အတၢ်ဟးလူၤနၢတၢ် အတၢ်ဟးကအုဘၣ်နၤ, ဒီးနီၢ်ဝါဝါကွၢ်န့ၣ် ထိၣ်ကံၢ်ထီၣ်မညါရၤရၤဖျီခွါ, ဒီးဖုသးပှၢ်ဒီးဖဲလဲၣ် တၢ်အကအုကစွါတၢ်လဲၣ်, ဟဲ, သးတဂ့ၤ သးတဂ့ၤ အိၣ်ဃိဒိၣ်ဃဲး အိၣ်ဃိဒိၣ်ဃဲး ကွၢ်တိကဲကဲန့ၣ်ကဲလံ, ကဲ အံၤကျိချံပှၤသၣ်, ဟ့ၣ်လီၤဝဲကျိချံပှၤသၣ်လီၤန့ၣ်, ပှၤကၠီဝါန့ၣ် အူလီၤဝဲကျိပျီခိၣ်ထီန့ၣ် ရိးတၢ်အူတၢ်ပီန့ၣ် အူလီၤန့ၣ်ဖဲန့ၣ် သၢဂၤဒဲးလွံၢ်ဂၤဒဲးဝံၤလီၤန့ၣ်, ကၠီဝါန့ၣ် တွဲခိးကွၢ်ဆၢဝဲကနၢ်ဟူဧါ, ယမ့ၢ်တဲသုလၢခးမးခး ကၠီသ့ၣ်ဂ့ၢ်တဲအီၤခွါဘှါခွါပှၤကညီဒီး, ခိးကွၢ်ဆိဝဲသရ့သရ့ဝဲ, တဖျၢၣ်ဖိန့ၣ် အဝဲသ့ၣ်ကွၢ်ယၤန့ၣ်ကွၢ် ကွၢ်ဖုသးပှၢ်တၢ်နီၤန့ၣ်, ဖုသးပှၢ်န့ၣ်ဟဲဃီၤ ဟဲဃီၤဖဲမ့ၣ်အူပူၤထံးန့ၣ် တၢ်မ့ၣ်အူခံန့ၣ် အတၢ်ကဲဒံး, အတၢ်မဲာ်သၣ်ဒ်ဖျါကြၢး, ကွၢ်မဲာ်သၣ်ဒ်သွံးတကဲလၢာ်လံဘၣ်နၤဧၢ, ဘိၣ်ဒီးခိၣ်သၣ်ဃံဘိၣ်ဖဲန့ၣ်တဘိနၤ, မၤဒီးဘီနီၣ်ထီၣ်ဖဲန့ၣ်ဘိ ကွၢ်တၢ်ခိၣ်တၢ်ဃၢၤကျံၤကျါကျံၤကျါ တထံၣ်ဝဲညီယံဘၣ်နၤဧၢ, ဘၣ်ဒီးတဲအဖိစၢ်န့ၣ် အဝဲအိၣ်တၢ်လၢကလံၤထီၣ် မ့ၢ်ကၠီဝါဒီးဖှဲးစံန့ၣ် အိၣ်လၢကလံၤလီၤပာ်လီၤတၢ်တနၢၤဘၣ်ကၠိယံဘၣ်, ပှၢ်ဖုသးပှၢ်န့ၣ် လဲၤကွၢ်ဒီးဝံၣ်ဒီးတၢ်ဖံးတၢ်ညၣ်န့ၣ် တကးတကးတလိၣ်တလိၣ်တပြံဘၣ်, ဖုသးပှၢ်နံၤလီၤကမူၤ ကမူၤကမူၤနၤဧၢ, တဘျီန့ၣ် အဝဲလဲၤလီၤကွၢ်ဃဲးဃဲး အဝဲနၢၤ ပှၢ်တၢ်နၢၤမူၤဘၣ်နၤဧၢ, ပှၤပျဲဖီၣ်ဒီးလၢခီၣ်ကံၢ်ဒုၣ်တကပၤနၤ, ပှၢ်ထိးမံၤခီၣ်ကံၢ်ဒုၣ်တကပၤနၤ တၢ်ဖးဒိၣ်ညါကဲ ပှၢ်နၤဝဲဖီၣ်ဒီးခီၣ်ကံၢ်ဒုၣ်တကပၤန့ၣ် ကၠီဝါန့ၣ်ကွၢ်ဃီၤဃဲ ဆိကမိၣ်သးပူၤဘၣ်ဒီးမ့ၢ်အီၣ်ဝဲ တကပၤတခွဲးဒံးဘၣ်ဒီးဘၣ်နီတမံၤယဲမး, လၢန့ၣ်သၢဂၤလွံၢ်ဂၤဒီးအိၣ်လၢသးပူၤဒီးအီၣ်ဒီးအီၣ်ခဲလၢာ်ရၢနီၤ အီၣ်ဒီးပာ်တ့ၢ်လၢနသးယါ, တပာ်တ့ၢ်ဘၣ်ဒီးသ့ၣ်ညါနီၤ ဝဲဒီးနကပာ်ဘျးဒီးကျိဒီးဟီ, ဖုသးပှၢ်န့ၣ် ပှၤလၢတၢ်တတိၢ်သူၣ်ပာ်သးပူၤန့ၣ် ဝဲသ့ၣ်သ့ၣ်လွံၢ်ဂၤန့ၣ်, ဖုသးပှၢ်န့ၣ် အါဒီးပသ့ထံးကိာ်ပူၤဒီး တဘျီန့ၣ်ခံဂၤသၢဂၤန့ၣ် မဲာ်သၣ်ချံကျိလီၤကိာ်ပူၤအီၣ်ထီၣ်မးနၤ, ထံၣ်ဝဲဖုသးပှၢ်တၢ်အါကိာ်ပူၤန့ၣ် လၢခါဂဲၤထံးနၤဧၢ, ကိာ်ပူၤညါတအဲၣ်ယံၤဘၣ်, မ့ၢ်ယုၢ်တကျိပှၤခိၣ်သၣ်ဃံဒီဖျၢၣ်မးန့ၢ်တၢ်ဒီးတဲအဖိစၢ်န့ၣ်, ဖးပျဲၢ်အါထီၣ်ကိာ်ပူၤလၢအမီလၢာ်န့ၣ် ဖးပျဲၢ်ယၤလီၤညါထီၣ်မှံညါဖးဒိၣ်ခီၣ်ခံဒုတပှၤညွး ဝံစုနၤဒၣ်အံၤ ပှၤတဘျီန့ၣ် အဝဲသ့ၣ်တကူၣ်သ့ၣ်န့ၣ် ကွၢ်အၢ ဖုသးပှၢ်ဒီးအီၣ်ပှၢ်တၢ်န့ၣ်ဒီး လီၤဃးလၢပှၤလီၤဒိသၣ်ဝံၤန့ၣ် ဒ်သိးအီၣ်ဒၣ်ဝံၣ်ဝံၣ်ဘဲဘဲန့ၣ် ထီၣ်မှံခီၣ်ခံဒုဖးဒိၣ်ဒီတကပၤန့ၣ် တၢ်တဲဒၣ်ဖးပျဲၢ်သဲးခံမီလဲၣ်. ဝ့ၢ် သဲးခံမီလီၤဒီး ပှၤကၠီဝါကွၢ်န့ၣ် ကၠီထံမးသးယနၤ. အ့ဒီးဖုသးပှၢ်ဒီးအီၣ်တၢ်တဘၢဘၢဒီး တမ့ၢ်လၢပှၤကူပှၤကညီလၢၤဘၣ် ကၠီဝါန့ၣ်သ့ၣ်ညါဝဲဒၣ်. လၢန့ၣ်ခံဂၤသၢဂၤန့ၣ် ကွၢ်တၢ်မဲာ်သၣ်ချံကျိၣ်န့ၣ် မၤတၢ်တဘၣ်တပူၤလၢၤ. တဘျီန့ၣ် ဖုသးပှၢ်အီၣ်ဝဲလၢာ်န့ၣ် တၢ်အုၣ်က့ၤဝဲဃံန့ၣ်ကျု တၢ်အုၣ်က့ၤဝဲဃံလီၤန့ၣ် ဖးပျဲၢ်ဖီလီၤကဒီးလၢ တၢ်တဲဒၣ်အဂီၤဃံလီၤကပၤဒီး ဂီၤဃံန့ၣ်အိၣ်ခံကပၤနၤဧၢ, ဒီးအဖံးဒီးညၣ်ဒီးအသိလီၤကၠီယၤကၠီကၠီယဲန့ၣ် ပှၢ် ဒ်သိးလၢသိထၣ်သၣ်ဒီးအသိဒီးညၣ်ယဲန့ၣ် ပှၢ်ဝံၣ်စံန့ၣ် ဖးပျဲၢ်အီၣ်ဒီးန့ၣ် ညွး ညွး အီၣ်တမီထူပှၤက့ၤဃံကျၢၤ, အီၣ်တမီထူပှၤက့ၤဃံကျၢၤနၤဧၢ. အီၣ်ဖဲန့ၣ်ဝံၤလီၤန့ၣ် ကၠီဝါတဲဟ့လိာ်ညါလၢၤဘၣ်လိာ်ညါဘၣ် တၢ်တဲအီၤခွါသ့ၣ်, တမံၤတမံၤပညိၣ်အသုကျိန့ၣ် မ့ၢ်ကိးထီၣ်တၢခံသၢန့ၣ် ခးဖှိၣ်ခးတဘျီဃီပျီတၢ်တဲအီၤ. တဘျီန့ၣ် ပှၢ်နီၢ်ဝါဝါန့ၣ် ပတံၢ်ဂၤနၢ်ကုလံနၤဧၢ. ကၠီဖီန့ၣ်လွံၢ်ဂၤန့ၣ် ပညိၣ်လီၤကျိလံ လၢလၢဝဲဖုသးပှၢ်ထီၣ်န့ၣ် ဖုသးပှၢ်ဒီးအီၣ်တၢ်ဝံၣ်ဝံၣ်ဘဲဘဲ, တၢ်ကၠီဖီန့ၣ် ဖီၣ်ဒီးလၢအညၣ်တလိၣ်ဒီး ပှၢ်ညၣ်လၢအသိဒီးအဘ့ၣ်ယဲန့ၣ် သိထၣ်သၣ်ဖးဒိၣ်လိၣ်ယဲန့ၣ် အါထီၣ်ကိာ်ပူၤန့ၣ် ပနုာ်ညၣ်တလိၣ်မီ, တလိၣ်မီ, ဝ့ၢ် ကၠီဖီန့ၣ် ကၠီဝါကိးထီၣ်တၢခံသၢ ပှၢ်နၤကျီပီလီၤလံနၤ, ကျီပီန့ၣ် ကိးပသူညါ လီၤဃံဒီးမ့ၢ်မ့ၢ်ပူၤခီၣ်ထံးန့ၣ် ဘၣ် ကအုလံ, ပှၢ်ကအုဒီးကအု, ကအုန့ၣ်ဂဲၤပျုၢ်ဖဲကိးမုၢ်ကျါန့ၣ် ကိးပသူကိးပတီၤကိးပသူတပှၢ်တၢၢ်န့ၣ် ဖဲတၢ်ခိၣ်တၢ်ဃၢၤန့ၣ် တၢ်ဖိတၢ်လံၤအိၣ်ညါဝ့ၢ်ပြးနၤတၢ်တဲဝဲဒၣ်, ကလံၤမးတဟဲလၢၤဘၣ်. ဝ့ၢ်ကိးပသူ, ကိးပသူဒ်န့ၣ် အဝဲသ့ၣ်တဖုခံဂၤသၢဂၤလွံၢ်ဂၤန့ၣ် တ့လီၤဒီးကျိချံနၤဧၢ, တ့လီၤဒီးကျိချံန့ၣ် ပှၢ်ဖးက့ၤဟံးဖးဖှဲးသၣ် ဖးသ့ၣ်ဂံၢ်သမၢပညိၣ်ကခးတၢ်နၤ ကၠီဝါတၢ်တဲဟ့ၣ်ကိးကိးကိး ကွၢ်ဆိတၢ်အိၣ်သး ကွၢ်ဆိတၢ်အိၣ်သး တလိၣ်ခးဒံးဘၣ် တလိၣ်ခးဒံးဘၣ်. ထၢလၢက့ၤကျိနၤ, ဒီဖိန့ၣ်ဖုသးပှၢ်န့ၣ် ပှၢ်ထူတမှံထူတကလးတၢ်ဖဲန့ၣ် ဟီၣ်ခိၣ်မုၢ်ခုၣ်လံလူ, ဟီၣ်ခိၣ်မုၢ်မဲာ်ကမူၣ်သ့ၣ်တဖၣ်န့ၣ် တၢ်တဲတဘၣ်လၢ တၢ်ဖံးတၢ်ညၣ်ကၢ်တၢ်လီၢ်ယံၤဘၣ်နၤဧၢ, ဖဲန့ၣ်တဖျၢၣ်ဖိန့ၣ် ဂဲၤပျုၢ်ကဘၣ်ညၣ်လွံၢ်ဖဲန့ၣ်ယဲၢ်ဖဲန့ၣ်နၤ ယၤဖိန့ၣ်တၢ်ဘှံး, ဘှံးလီၤန့ၣ် ဖုသးပှၢ်န့ၣ် အဝဲလီၤမၢ်ဖဲတၢ်မဲာ်ညါန့ၣ် တဖျးမဲာ်န့ၣ်ဆွံ, ပှၤကူပှၤကညီတအိၣ်နီတဂၤလၢၤဘၣ်နၤ. ကၠိဖိန့ၣ် ကဲကၠီဝါတဲပလဲၤကွၢ်ကၠိသးဘျးဖိ, နီၢ်ဝါတဲလဲၤဘူးအခွါ, လဲၤဘူးဝဲဘၣ်နီတမံၤ ပလဲၤလွံၢ်ညါတၢ်တဲအခွါမုၣ်ကိၢ်ရ့ၣ်, ကၠိဒီတဂၤညါ, နအိၣ်ဒီတဂၤဒီး နအိၣ်ဒီတဂၤန့ၣ် ကၠီဝါဒီးပှၤဆံန့ၣ်လဲၤလီၤ လၢအတုၤဖဲမုၢ်ပူၤထံးန့ၣ်, ထံၣ်ဝဲပှၤကညီခီလီၢ်န့ၣ်, အကစူၤကစၢ်ဒ်တဖျါလၢၤဘၣ်. ဟ့ဒီးကၠီသ့ၣ်ဂံၢ်ကွၢ်လီၤဒီးဖျဲးခွါ, ဒီးပှၤတဂၤဒီးပခးရ့ၣ်လီၤဖဲပာ်အိၣ်ဒီး, ဂဲၤပျုၢ်ကိးပသူဒီးပထံကီၢ်ဒီး, အမိၢ်ပှၢ်ကၠိလဲၤဖျဲးဒိၣ်ဒၣ်. ကၠီဝါကွၢ်ဃီၤဃဲးဃဲး, မိၢ်ပှၢ်ကၠိဒ်ကဘၣ်တၢ်ကစူၤကစၢ်ဖဲတခွ့တခွါဒီး, ဘၣ်မနုၤဂၤထံကျိထံကွၢ် ခံဂၤမံၤနၢ်ထံကစၢ်ကၠိကၠိအသ့ၣ်ညါဘၣ်. အဃိန့ၣ် ကအိၣ်ဒၣ်ဖဲကစူၤကစၢ်ဖဲလီၤ. မ့ၢ်လၢကီၢ်ကစၢ်ဆံးဆံးဘၣ်ဒီးတမ့ၢ်တဝၢ်ဒံးဘၣ်တၢ်တဒုန့ၣ်, အဃိန့ၣ်သံလီၤလီၤမၢ်ယဲန့ၣ်ဒီး, ကဲ, တမံၤမံၤကွၢ်တၢ်ဖံးတၢ်ညၣ်ဒံး, အဝဲသ့ၣ်ဆဲးကွၢ်က့ၤ, ပှၤရၤအီၣ်ဒီးညၣ်လီၤဖးဖီ, ခီက့ဒုခံပာ်အီၣ်ဝဲလဲၤတပာ်အဂီၤဃံ, ဖးလဲၢ်တက့ၢ် အီၣ်ဝဲအိၣ်ခံက့ၢ် အီၣ်ဝဲလဲၤတက့ၢ် တၢ်ဖံးတၢ်ညၣ်ယါလၢယါဒၣ်လဲာ်တဘျီလိၣ်နီၤဧၢ. ကၠီဝါကွၢ်အိၣ်ဒံးအိၣ်ဒံးဒီဒူၣ်ဒံးမး အီၣ်တဘျီဂီၢ်ခံ တမစှၤဂီၢ်ခံမစှၤဂီၢ်န့ၣ်ဒံး, တုၤလၢအီၣ်မ့ၤလီၤန့ၣ် ပှၤခးအိၣ်ဒီးလၢသီထီၣ်တဲအခွါ, ဒ်လဲၣ်ဒ်လဲၣ်ကဲမၤအါထီၣ်ဒီးသ့ၣ်မုၢ်အခံတစဲးဖိ, မ့ၢ်ဝံၤလၢပကက့ၤမံလီၤ. ဒီးနကက့ၤမံညီခါခါမံလဲၣ်ခွါ, ဘၣ်က့ၤမံလၢသးနာ်က့သ့ၣ်တၢ်မံတၢ်ဂ့ၤထီယဲလဲၣ်တၢ်တဲအခွါ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး, ဝဲဒၣ်တၢ်လီၢ်တတီၤဒီးတလိၣ်မံဘၣ်စးဘီကီၢ်ဖိအံၤ ဖုငုမ့ၢ်မံဘၣ်ဖုးဘၣ်သ့ၣ်မ့ၢ်ထံၣ်ပှၤန့ၣ်, မ့ၢ်သုမၤန့ၢ်န့ၢ်အသ့ၣ်ညါဘၣ်, မ့ၢ်သးဒ်သးမၤမ့ၢ်န့ၢ်နာ်က့သ့ၣ် သးကဘၣ်တပျုာ်တပဲာ်ဒံး, လၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်ပလီၢ်ဝဲန့ၣ်တၢ်အိၣ်နဝါကဲ, ပက့ၤထီၣ်မံလၢတၢ်ဒီခိၣ်တကုာ်, တဲကတၢၢ်န့ၣ်ဝဲသ့ၣ်တပှဲၤန့ၣ် ဟဲက့ၤနၤ ဟဲက့ၤဟဲက့ၤ, တုၤဝဲလီၢ်မံလီၢ်ဂၤလီၤန့ၣ်, ကၠီဝါတဲဒၣ်ကဲ, ဒ်လဲၣ်ဒီးဘၣ်သးမံတစဲးဖိယဲနီၤ, ခွါဧၢ, မ့ၢ်မးမံမံဒီးသုခိးက့ၤကျဲနီၤ တၢ်တဲအီၤ တဲဝဲဒၣ်ဖးက့ၤဟံးဒီးဖးပှ့ၤသၣ်န့ၣ်, ဖးက့ၤဟံးဒီးဖးပှ့ၤသၣ်ဒီး ကၠီဝါတဲအီၤ နမ့ၢ်ဘၣ်သးမံနကိးထၢဖးသ့ၣ်ဂံၢ်န့ၣ်နဝါ, တဘျီဝဲသ့ၣ်တဖၣ်န့ၣ် တၢ်တဲဝဲတီလီၤတၢ်မံဝဲနၤ, မံတဘျီန့ၣ် တၢ်တဲမ့ၢ်ဘၣ်ဃးလၢဖးက့ၤဒီးဖးပှ့ၤသၣ်န့ၣ် အိၣ်ခိးအိၣ်ခိးတၢ်မံတၢ်ဂဲၤထီၣ်ယဲ, တီလီၤဖၠါဝဲန့ၣ် အိၣ်ရ့ၣ်အိၣ်ရ့ၣ်လီၤပူၤကနံၤ, တကူၣ်သ့ၣ်န့ၣ်မံဝဲကိးဂၤဒဲးန့ၣ်, မံ မံမံဒီးသပှၢ်ကတၢၢ်န့ၣ် တၢ်တဲဝဲဒၣ် တၢ်တနၤန့ၣ်ဒ်တၢ်ဘူၣ်ဂ့ၤလီၤက့ၤ, ဘၣ်ဃးဒီးလၢတၢ်ဒူတၢ်ကိးသ့ၣ်မတၤ, ဘၣ်ဃးဒီးလၢတၢ်အၢတၢ်သီသ့ၣ်မတၤဒီး တၢ်တဟဲမၤတံာ်တာ်လၢၤက့ၤဘၣ်. ဘၣ်မနုၤဃိလဲၣ် မ့ၢ်ဘၣ်ဖိလၢတၢ်ဒူတၢ်ကိး မ့ၢ်ဟဲဆၢလၢဘၣ်ဆၢဘၣ်တီၤ မ့ၢ်ထံၣ်အီၤသ့ၣ်ဒံးဘၣ်ဒီး ပှဲၤန့ၣ်ကပြၢဒီးဖဲန့ၣ်တပဲာ်ဒီး ခံမံၤတမံၤကျိပာ်အိၣ်ဒီးဖဲန့ၣ် ကဲတဲာ်သၢထံလွံၢ်ထံန့ၣ်ဘၣ်ဒီး ဆၣ်ဖိကီၢ်ဖိဒူကိးန့ၣ်သ့ၣ် တၢ်တမှံစံၣ်ကၠီၤကျီၤကျါယၤဒီး တဘၣ်တၢ်တဟဲနီတမံၤလၢၤ တၢ်တမၤတ့ၢ်တၢ်လီၤက့ဘၣ်. ပတုၤလၢမုၢ်ဝါထီၣ်လီၤ ကၠီဝါန့ၣ် နီၣ်ထီၣ်သးတဂၤ နၢ်ဟူဝဲဆီမံၤအိၣ်အိၣ်မနုၤအိၣ်က့န့ၣ် မုၢ်ဝါထီၣ်ပံလ့ပံလ့ လၢန့ၣ်တပှဲၤန့ၣ် မ့ၢ်ဘူးကနံၤ ဟဲ ကၠီဝါကိးဒီး ဝဲခွါဝဲခွါဖျီၣ် အဘီန့ၣ်ဝဲသ့ၣ်ဂဲၤထၢၣ်လံနီၤ ဖျီၣ်မုၢ်ဝါလီၤညီမးတၢ်ဧါ ဒီးကၠီဝါကွၢ်လီၤပှၤခဲန့ၣ်ဖဲလဲၣ် ယမၢသုခိးကျဲမနၤကီးဒီး သုမံယၤယဖျီၣ် ပှၤနသ့ၣ်ညါဘၣ်နၤခွါတဲဝဲဒၣ် ဝဲခိးကျဲခိးကျဲတဲဒၣ်ခံဂၤနံၣ်နွံနံၣ်ဒီး တၢ်မံထီၣ်ဒီးအသးပ့ၤနီၣ် ကိးဂဲၤထၢၣ်က့ၤဝဲဒၣ်ဖးသ့ၣ်ဂ့ၢ်ဒီး သးရ့းလီၤမးပူကနံၤ အဂ့ၤကျါလၢတၢ်တကဲသးနီတမံၤဘၣ်. ကၠီဝါတဲအီၤသုတၢ်ဘူၣ်ဂ့ၤ ကဲ မ့မ့ၢ်ဒ်န့ၣ်န့ၣ် တမံၤဂ့ၤတမံၤဂ့ၤဒီး ပဂဲၤထၢၣ်လဲၤမၤကိၢ်ထီၣ်က့ၤတၢ်ဖံးတၢ်ညၣ်ဖီအီၣ်တ့ၤအီၣ်ဒၣ်ဝဲ ပကဖျီထီၣ်ဆူမဲာ်ညါလီၤ. တဘျီန့ၣ် တၢ်တဲဝဲဒၣ်အဝဲသ့ၣ်တဖှဲးန့ၣ် လဲၤလီၤဖဲဖးအီၣ်တ့ၤအီၣ်တၢ်လီၢ်န့ၣ် ထံၣ်ဝဲဒၣ်ဘၣ်ဃးလၢ ဒ်သိးယုၢ်အကျိၤဟဲ ယိၤဟီၣ်အကျိၤဟဲသ့ၣ်မတၤ တကိးလီၢ်မနုၤလီၢ်ထံၣ်ဝဲက့န့ၣ် တၢ်တဟဲအီၣ်ဆၣ်ဖိကီၢ်ဖိတၢ်ဖံးတၢ်ညၣ်ခါန့ၣ်က့ဘၣ်. ဟဲက့ၤလီၤတုၤလီၤန့ၣ် က့ၤန့ၣ်ဖီအီၣ်တ့ၤအီၣ်တၢ်လံ ဖီအီၣ်တ့ၤအီၣ်တၢ် တၢ်ဖံးတၢ်ညၣ်ကါဃံန့ၣ် မၤဝဲဒၣ်ပှၤကးပၠးခီခီ ပံအီၣ်ပၠးတၢ်ခီခီနၤဧၢ, ပှၤနၢမူဆှီဆှီ တုၤလီၤလၢ အီၣ်ဒၣ်မ့ၤဖိထံဖိဝံၤန့ၣ် မုၢ်ထီၣ်ဖးထီ ကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ် ဘူးဒီးလၢ 9 နၣ်ရံၣ်န့ၣ် ပကၠီၤထံဖိမနၤဖိသ့ၣ်မတၤဒီး လီၤယၤယၤယဲနၤ, ကဲ ကၠီဝါတၢ်တဲအီၤခွါသ့ၣ် ဒ်လဲၣ်ဒ်လဲၣ်မ့ၢ်ဝံၤမ့ၢ်ရှဲဒ် ပကဖျီဒီးဆူမဲာ်ညါလီၤတၢ်တဲအီၤ, ဝံၤဒီးတၢ်ပိာ်မၤဖိကျိဖိဝၣ်ဖိတခီ, တဘျီန့ၣ်ဝံၤဒီးတၢ်ပိာ်မၤဖိကျိဖိဝၣ်ဖိတၢ်ဘၣ်တၢ်စဲးဝံၤန့ၣ် ဖျီဒီးဆူမဲာ်ညါနၤဧၢ, တဘျီန့ၣ်ကၠီဝါန့ၣ်လဲၤတၢ်မဲာ်ညါန့ၣ်, ကၠီဝါလဲၤတၢ်မဲာ်ညါန့ၣ် လဲၤ လဲၤတလဲၤ လဲၤတလဲၤ လဲၤတလဲၤနၤဧၢ, လဲၤဖဲန့ၣ်တၢ်တဲဝဲဒၣ်ကဘၣ်လၢ အနၣ်ရံၣ် 10, 10 ဘျဲၣ်ဘျဲၣ်ဖဲန့ၣ် တၢ်တဲဝဲဒၣ် ပှၢ်လဲၤတိဒီးတၢ်လီၢ်ကဒီးဖဲန့ၣ်တကွဲးန့ၣ် ပှၢ်ဆိၣ်ခ့နီၣ်ကသ့ၣ်ဒ်စ့တံၢ်နၤဧၢ တဲဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်, တကးဒီးန့ၣ် မ့ၢ်ဘၣ်ဃးလၢဆၣ်ဖိကီၢ်ဖိသ့ၣ်ဒ် ပှၢ်အခီၣ်လူၤခီၣ်လီၢ်န့ၣ် ပှၢ်ဘံဘူစၢၤသၢပြး, မ့ၢ်တၢ်ဃီဧါ တၢ်ဃီဧါ ထီမံၤဧါ တြဲၤဧါ တမီၢ်ဧါ, ဝဲကျီၢ်မံၤပနၢ်မံၤဘီၣ်သိၣ်တၢ်ကွဲးဖဲန့ၣ် ခီၣ်လီၢ်န့ၣ် အိၣ်ဒီးအသီအိၣ်အလီၢ်လံၤအိၣ်, တဘျီန့ၣ် ကၠီဝါန့ၣ် ဆ့ၣ်နီၤကွၢ်တၢ်ဃဲ ဃဲဃဲ ပှၢ်ကွၢ်တၢ်ခီၣ်လီၢ်ဒီး တၢ်ဒူတၢ်ကိးလၢခီၣ်လီၢ်သီဒီဒူၣ်မး, အ့ဒ်ဘၣ်ပလီၢ်သးနၤ, ကဲ ခွါသ့ၣ်ဂံၢ်, ခွါဖဲသၣ်, ခွါက့ၤ, နသုသၢန့ၣ်သုလဲၤဆၢတၢ်မဲာ်ညါထံနီၤ, သးကဆဲးကွၢ်က့ၤတၢ်လီၢ်ခံလၢတကပၤနၤခွါ, မ့ၢ်မၤမနုၤဃိလဲၣ် တၢ်ဝဲဒၣ်ကိးမုၢ်နၢ်ဝါဝါဒီးတၢ်ကဲဒၣ်နီၢ်ပိာ်မုၣ်ပိာ်မၢၤလၢ အကဟုကယာ်မၤသး နးစဲးဖိတဲဝဲဒၣ်, မ့ၢ်ဒၣ်ပိာ်ခွါလဲၤလဲၤဒုးတၢ်ဂ့ၢ်ကီတအိၣ်ဘၣ် ကဲ, ခွါသ့ၣ်ဂံၢ် နကွၢ်ကျဲဘျးလီၤမ့ၢ်ဧါ, ယကွၢ်ကျဲပြးလဲၣ်တၢ်တဲအီၤကိးတဂ့ၤ, ကဲ, ကၠီသ့ၣ်ဂံၢ်န့ၣ် ကွၢ်အပှဲၤဆံပှဲၤန့ၣ် ကဲ, ဝဲဒၣ်ကဟံး, ခွ့သၣ်, ဖၠးသၣ်ခံ ဖျိးတၢ်မဲာ်ညါတခီတၢ်တဲ, အဘျီန့ၣ် ခံဂၤန့ၣ် သၢဂၤန့ၣ် ဝၣ်ဝံၤဒီးထီမိၢ်ဖိဒီးဖျိးဒီးဆူညါန့ၣ်, လဲၤဝဲဘှီဘှီမုၢ်ဘှီနၤဧၢ, ကၠီဝါန့ၣ်ကွၢ်တၢ်ခိၣ်တၢ်ဃၢၤ ကလံၤကလါ, ကလံၤကလါပှၢ် ဘၣ်အိၣ်ဒီးတၢ်ပလီၢ်ပဒီကိးဆၢကိးကတီၢ်ဒဲးကလီၤ, တဘျီန့ၣ် အဝဲသ့ၣ်န့ၣ်လဲၤ, လဲၤလဲၤတၢ်ဖဲန့ၣ်တပျၢ်ဖိန့ၣ်, တဘျီန့ၣ် ကၠီသ့ၣ်ဂံၢ်န့ၣ် ပှၢ်တယာ်တၢ်စုလၢနၤ ဟဲ, အိၣ်ပတုာ် အိၣ်ပတုာ်, တဘျီန့ၣ် အိၣ်ပတုာ်ကွၢ်တဲဒၣ်, ကၠီဝါတၢ်တဲအီၤဖျီၣ်ခွါ, နၤလီၤ, ဟဲဒၣ်သ့ၣ်ညါဒံးဘၣ်, တၢ်သီၣ်လူတၢ်မဲာ်ညါလၢန့ၣ်တကပၤန့ၣ်, သီၣ်ဃိတုၤလၢညါသုတနၢ်ဟူဧါ, ကၠီဝါတဲနၢ်ဟူမးကဒၢဒၢမးဘၣ်လီၤ, ကဲနကဲလဲၤစၢ်ကွၢ်ဒ်ကၠီဝါတၢ်တဲအီၤ, ကဲမံၤမံၤနၤကဲသ့ၣ်ဂံၢ်, တၢ်တဲအီၤကဲဖှ့သၣ် ကဟံး, သုခံဂၤသုဖၠးဟဲခံတုၤဖဲ အဘျီန့ၣ် ခံဂၤသၢဂၤန့ၣ် လဲၤကၠီတၢ်ကူညီ, ကူညီကူညီဘူးကတုၤန့ၣ် ကၠီသ့ၣ်ဂံၢ်တၢ်တဲအီၤကဲ, နသုခံဂၤအိၣ်ခိးဖဲနီၤ, တၢ်မ့ၢ်ကဲသးမံၤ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 န့ၣ် သုမ့ၢ်တၢၤဆိဒီးသုတၢၤဖျဲးတစဲးဖိ, သးကလဲၤကွၢ်ဆိဝဲတၢ်မဲာ်ညါတဂၤလီၤနၤဝါ, မ့ၢ်တဲသုလၢဟဲမးဟဲ မ့ၢ်တဲသုလၢတဟဲမးတဟဲတဂ့ၤအီၤ ကၠီဝါ ကၠီနီၢ်ဝါဝါန့ၣ် ဆ့ၣ်နီၤဖဲသ့ၣ်ခီၣ်ထံးန့ၣ် ဝံၤကသံၣ်သးယါခီ, ယါခီယါခီ, ကၠီသ့ၣ်ဂံၢ်န့ၣ် လဲၤကၠီကဒီးတၢ်ဖဲန့ၣ် ကူညီ, ကူညီ ကူညီ, လၢတၢ်ဒီလၣ်ဖဲန့ၣ်တကုာ်န့ၣ် တၢ်ပၢၤလၢ်ဖဲန့ၣ်တကုာ်န့ၣ်, ဝါ တ့ၢ်လၢတၢ်သူဖးဒိၣ်ခံဒုနၤ တၢ်လီၢ်တတီၤနနၢ်ကသ့ၣ်တၢ်တဲဝဲဒၣ်လၢကျါလ့ကျါအါထီၣ်က့နၤ, သ့ၣ်ဖိဝၣ်ဖိတပီၤဒီးထီၣ်လၢန့ၣ် တခိၣ်လၢအံၤတပိၢ်, လၢဖိလ့ဖိတဖၣ်အါ ကွၢ်ဒီးဖဲန့ၣ် တၢ်သူဒီမိၢ်ဖးခံဒုန့ၣ် ဒ်တပြံဒီးက့ဘၣ်နၤ, တၢ်မၤဆဲးဒ်ကဆဲးလၢညါအိၣ်ခံဒုန့ၣ်ဒံး, တၢ်ခံဒုန့ၣ်ဂဲၤလိာ်ကွဲအ့ၣ်လိာ်သးန့ၣ် တဲအဖိစၢ်န့ၣ်, နၤအ့ၣ်လိာ်သးယၤအ့ၣ်လိာ်သးဖဲန့ၣ်တဖျၢၣ်ဖိန့ၣ်ပှ့ၤ, ဖးသ့ၣ်ဂံၢ်န့ၣ်ကွၢ်ဒ်ခိၣ်ကဖီလီၤနၤ, နီၢ်ဘၣ်လၢညါတၢ်သူတၢ်ဝၤန့ၣ် ဘိကဘၣ်ဖးခုၣ်ဒၢး, အဝဲကွၢ်ဃီကၠီဝါမဲာ်န့ၣ် ဝၢ်ဃီကၠံ ကၠီဝါတၢ်တဲအီၤကဲခွါ ပလဲၤထီၣ်သုးသးစဲးဖိတဝဲ, ကၠီဝါဟဲဘူးဒီးဘူးဒီးတုၤဖဲ ဖးဖှ့သၣ်ဒီးဖးကဟံးအိၣ်လီၤဒီး ဖျီၣ်တဝဲကွၢ်, ကၠီသ့ၣ်ဂံၢ်ထံၣ်မနုၤလီၤ, သ့ၣ်ညါဝဲဒၣ် လဲၤကွၢ်ပၠးခံထံၣ်ဒီးမိၢ်ဖိအိၣ်ခိးဖဲဒီး, မ့ၢ်န့ၣ် ခွါမုၣ်အိၣ်ခိးဒီးပုၢ်ဒ့ဖဲနီၤ ယကလဲၤကွၢ်တၢ်မဲာ်ညါဘျးဖိ, တဘျီန့ၣ် ကၠီဝါလဲၤလီၤ လဲၤထီၣ်တုၤလီၤလီၤခွါ, လဲၤန့ၣ်လဲၤန့ၣ်ကွၢ်လဲၤန့ၣ်, တဘျီန့ၣ် ကၠီဝါန့ၣ်ကွၢ် ကၠီဝါထံၣ်ဝဲတၢ်သူဖးဒိၣ်ဖဲန့ၣ်ခံဒုန့ၣ် အဂဲၤလိာ်ကွဲလိာ်သးန့ၣ် ဘၣ်ဒီးတၢ်လီၢ်တၢ်ကျဲဒီး အကသွံသ့ၣ်မးဒီး ကအိၣ်ဖဲတၢ်လီၢ်ဖဲတခွ့တခွါဖဲန့ၣ်ဒီး, ကၠီသ့ၣ်ဂံၢ်တၢ်တဲအီၤကဲခွါ, ဘၣ်စဲယၤထံၣ်အသ့ၣ်နၤ တၢ်သူဒီမိၢ်ဖးခံဒုအံၤ ကၠီဝါကွၢ်ဃဲးဃဲး တလိၣ်မၤတ့ၢ်တၢ်ဝဲသ့ၣ်ရ့ တၢ်တဲအီၤခွါ, အကျဲအိၣ်ဒၣ်ဝဲန့ၣ်အလဲၤ, ဝဲဒၣ်ပကျဲန့ၣ်ပလဲၤလီၤ, ပတဘၣ်လိၣ်မၤတ့ၢ်တၢ်လီၤပသးတဂ့ၤ, အတလိၣ်မၤတ့ၢ်တၢ်လီၤပသးဒီး လၢညါဘျီ တၢ်သူဂဲၤသးန့ၣ် နနီၣ်ဝဲဒၣ်မ့ၢ်ဧါ, တၢ်သံဘၣ်အိၣ်တီၢ်ဂ့ၤယဲဒီး တၢ်န့ၣ်တၢ်ဘိၣ်ဂ့ၤလီၤ. တၢ်ဘိၣ်ဂ့ၤတၢ်ဘိၣ်ရၤန့ၣ် တၢ်တဲအီၤခွါ မၤတ့ၢ်တၢ်တခါလၢကျိချံပှၤသၣ်ရ့အိၣ်ဒၣ်ဝဲ, ခံမံၤတမံၤတၢ်ဒူတၢ်ကိး ပထံၣ်အီၤဆိယဲ ပမ့ၢ်တလဲၤမၤတ့ၢ်တၢ်မး တမ့ၢ်လၢကမၤတ့ၢ်တၢ်ဘၣ်, ဒ်လဲၣ်ဒ်လဲၣ် ပကတရံးလၢတၢ်နၢ်ပာ်ထံးဖဲန့ၣ် နကပာ်အိၣ်ဒၣ်တဲအီၤ, ပတရံးမ့ၢ်ဝးမးဒီး ပကဖျိးဒီးဆူမဲာ်ညါ နကွၢ် တဝဲ, တဘျီန့ၣ် အဝဲသ့ၣ်သ့ၣ် ခံဂၤန့ၣ် ဃၣ်သးတကုာ်န့ၣ် ကိးက့ၤခံဂၤသၢဂၤန့ၣ်, အဝဲသ့ၣ်ခံဂၤသၢဂၤန့ၣ် အိၣ်ဒီးဘၣ်ဒီးကလံၤထီၣ်ဒီးက့ၤ ကလံၤန့ၣ်တဲလီၤတၢ်ဟူ, ဒ်သိးတၢ်ဟိဝဲဒၣ်တၢ်ဟိလဲၣ် တၢ်သူခံဒုန့ၣ် ကနၢဘၣ်ပှၤကညီကၠိကဒၢ ကဒၢကဒၢ, မီၤထီၣ်ကီးန့ၣ် ဆၢထၢၣ်ကွၢ်တၢ်တူၢ်လီၤဒီး နၢတၢ်သုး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 ဒုး, တထံၣ်ဘၣ်ကူပှၤကညီယဲဘၣ်, တဘျီန့ၣ် စိလီၤဒီးခိၣ်ဒီးဂဲၤလိာ်ကွဲဒီးမိၢ်ဖးခံဒုန့ၣ်, တဘျီန့ၣ် ကၠီဝါန့ၣ်တၢ်တဲအီၤကဲခွါ, ဒ်လဲၣ်ဒ်လဲၣ်တၢ်သူခံဒုဒီး, ပကတရံးလၢတၢ်ဒီခိၣ်လၢန့ၣ်တကပၤ ပကတရံးဒ်နဟါ, ဘၣ်မနုၤဃိလဲၣ် ပလဲၤလီၤလိၤလိၤဒီး ပမၤတပ့ၢ်ဘၣ်တၢ်သူခံဒု တဘျီန့ၣ် ဝဲဖျိးဒီးဆူမဲာ်ညါန့ၣ်, နလဲၤဂၤဖဲတၢ်လူၢ်ကပၤလိၤန့ၣ် လဲၤဘှီ, ဘှီဘှီန့ၣ် ကၠီသ့ၣ်ဂံၢ်တဂၤန့ၣ်ဒီး ကၠီသ့ၣ်ဂံၢ်ဒီးယလီၤနၤ ပှၤတဂၤန့ၣ် ဘၣ်ဃီ မ့ၢ်ဘၣ်ဃးလၢဟးယီၢ်တပျၢ်တၢ်ဒ်ဘၣ်ဒီးနၤဘၢဝါယဲ, လဲၤယီၢ်ဒီးလၢဖဲန့ၣ်တဖျၢၣ်န့ၣ် ပှၤဘၣ်ဒီးဟီၣ်ခိၣ်ကဘုးဖဲန့ၣ်, အိၣ်ဖဲန့ၣ်လီၤတလၢညါကျိမူကျိမူလဲၤလီၤဖဲန့ၣ် ပှၤကညီလီၤဖဲန့ၣ် ဘၣ်ဂီၢ်ပြးနၤဧၢ, လၢဖဲန့ၣ်လီၤညါကျိမူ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 န့ၣ် လီၤတလၢန့ၣ်န့ၣ် ပှၤတၢ်သူခံဒုန့ၣ် တကၠီထီၣ်ကီးနၤဧၢ, ဖံဧါ ဖိန့ၣ် လၢန့ၣ်ဖးဒိၣ်ဖိညါယဲ, ဟဲလီၤညါကျိမူကျိမူဘၣ်ဒီးသ့ၣ်ဖဲန့ၣ်ခီန့ၣ်ထီၣ် တၢ်သူခံဒုန့ၣ်မီၤထီၣ်ခိၣ်န့ၣ် ကွၢ်ကၠီလၢတၢ်ဒီခိၣ်ဖဲန့ၣ်ကန့ၣ်, ပှၤကညီအိၣ်လံန့ၣ်မး, ပှၤတၢ်သူခံဒုန့ၣ် ကွၢ်ပသူထီၣ်လံ, ကွၢ်ပသူန့ၣ် ခါတဘှဲလီၤမးယဲနၤ တၢ်သူခံဒုန့ၣ်, ပှၤတပြံတၢ်သူယဲဘၣ်, ကၠီဖိန့ၣ် ခံဒုန့ၣ် ဟဲကံၣ်ကွၢ်ဟဲကံၣ်တဖိဒုနၤ, မ့မ့ၢ်လၢကၠီသ့ၣ်ဂံၢ်န့ၣ် အိၣ်ဖဲတၢ်ဘၢၣ်စၢၤန့ၣ် ဝ့ၢ်ခွါ, မၤစၢၤထံ မၤစၢၤထံခွါဧၢ, မၤစၢၤ မၤစၢၤ, ဒီးကၠီဝါတဲအီၤဖျီၣ်နကျိမးခးဒီး, ကျိန့ၣ်အိၣ်ထီၣ်လၢတၢ်ဒီခိၣ်လံန့ၣ် တကုာ်ဒံးယၤန့ၣ်ခွါ, ခးကၠီထံ ခးကၠီထံ, ဝ့ၢ် မ့ၢ်ဘၣ်ဃးလၢကၠီသ့ၣ်ဂံၢ်န့ၣ် စုဘျိးခီၣ်ဘျိးလီၤဖဲန့ၣ် တၢ်တဲဝဲဒၣ် ဒီးလၢမဲာ်ဃဲးမနၤမဲာ်ဃဲးအိၣ်ဒီးယဲနၤ, ကၠီဝါန့ၣ် ပှၤတၢ်တဲဝဲဒၣ်ဟဲလီၤဖြီးဖြီးန့ၣ် ကွၢ်ဝဲဒၣ် တၢ်သူခံဒုန့ၣ်, ကၠီဖိန့ၣ် ကျိပာ်အိၣ်ဒီးလံနၤ ကျိပာ်အိၣ်ဒီးမ့ၢ်ထံဃီန့ၣ် တၢ်သူန့ၣ်လီၤဖဲန့ၣ်တဒု အမိၢ်ဖးတဲဘၣ်ဘၣ်, ပှၤအိၣ်ထီၣ်လၢဝဲန့ၣ်တဒုန့ၣ် အဝဲစီၤမၤပြံပြူန့ၣ် ကွၢ်လၢဝဲတဒုန့ၣ် တၢ်လဲၤတဘျီဃီန့ၣ် ကိးပသူတဝံၤထီၣ်ဖဲန့ၣ်, လၢကပၤန့ၣ်လဲၤမၤကွ့လ့ကွ့လ့ဆီဒီး, ပှၤကၠီဖိန့ၣ် ဟဲစံၣ်တဖိလံ, ကၠီဝါစံၣ်တဖိန့ၣ် ကၠီဝါတဲဝဲဒၣ်, ဖးဖှဲသးဒီးဖးကဟံးန့ၣ် ဖျီခွါ ကွၢ်အံၤခွါထီၣ်မနုၤလီၤခးဒီး, ကၠီဖိန့ၣ် ကျိပာ်အိၣ်ဒီးလံနၤ ကျိပာ်အိၣ်ဒီးဖဲန့ၣ်ခံထံၣ်န့ၣ် ပှၤတၢ်သူဝဲလၢတဒုန့ၣ် ဟဲဘိကတုၤလၢဖးသ့ၣ်ဂံၢ်အီၤလိၣ်တၢ်အစဲးလီၤနၤ, တၢ်တဒုန့ၣ်ရၢးဒီးဖဲန့ၣ် ဘြူၤ, လီၤတဲာ်ဖဲလီၢ်ခုၣ်န့ၣ် ခိၣ်ထီၣ်ဃံတဖျ့ဒီးဖဲန့ၣ် အဖူန့ၣ်, ဝါ, ကပြုၢ်ပာ်လီၤနၤ, ရၢးလၢကျိလီၤတလ့ဒီးဖဲန့ၣ် ကျိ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 ဘၣ်, ဝါသံ, နသံလီၤန့ၣ် ပှၤလၢနခံဂၤန့ၣ် ဟဲညၣ်ဒီးဖျီဒီး, ဖျီဝဲခွါ, ဖျီ, ဝဲတကျိမးဝဲ, တကျိအိၣ်လီၤလၢတၢ်ဒီခိၣ်လၢနကပၤန့ၣ် ကွၢ်န့ၣ်လံန့ၣ်ဧါ တဘျီန့ၣ် ကၠီဝါဟံးန့ၢ်ကျိ ကၠီဝါဟဲလီၤဖြီဖြီ ကၠီဝါဟံးလီၤဖျီတၢ်, ဝဲနစုဘျိးခီၣ်ဘျိးကဲတၢ်အုးဖိမးနီၤတဲအီၤ, ဝဲလၢန့ၣ် ဖးဖှဲသးဒီးဖးကဟံးနံၤမုၢ်လံမုၢ်လံ, ဖးသ့ၣ်ဂံၢ်တၢ်တဲအီၤ စုဘျိးခီၣ်ဘျိးကဲတၢ်အုးဖိဝဲလဲၣ်, ဝဲဒၣ်တၢ်အံၤ, ပှၤတၢ်ဃဲနၤမ့မ့ၢ်လၢယၤတဂၤ, တသ့ၣ်ညါ ကၠီဝါကွၢ်တၢ်နၤသ့ၣ်နၤယီၢ်မ့ၢ်နဟးဒၣ် နမ့ၢ်လဲၤကဲကဲပှၤပိာ်မုၣ်လီၤဒီး, ပှၤပိာ်မုၣ်ဘၣ်တမ့ၢ်လဲၤကဲဒ်သိးနၤ နဟးဘျီဘျီန့ၣ် နခီၣ်တလ့ၤ ခံဘျီဘျီနခီၣ်တလ့ၤ, ဘၣ်ဒီတိာ်န့ၣ်နခီၣ်မးတၢ်တဲအီၤ ဒီတိာ်ခီၣ်ရ့ ကနဲခီၣ်မးအတလ့ၤဒီးခီၣ်မ့ၢ်ဒိၣ်နကမၤယလဲၣ်, လီၤတလ့ၤ လီၤတလ့ၤဝဲဒၣ်လီၤတလ့ၤ ကဲလိာ်သးဝဲသ့ၣ်န့ၣ်, ကၠီဝါတၢ်ဒီဖျီ ဘၣ်ဒိဖးနၤယၤယၤ, ဝဲတၢ်ဃဲန့ၣ်ဒ်ဘျိးကဲ, ပှၤကုၢ်တၢ်ဘ့ၣ်ယဲဒီး, ကိၢ်ကိၢ်ဖးဒီး ကိၢ်ကိၢ်ဖး ဘျိးဖဲဘ့ၣ်ခိၣ်လီၤ ကိၢ်ဘၣ်နီတမံၤဘၣ်တဲဝဲဒၣ်, ကိၢ်န့ၢ်သးဂီၢ်တဂ့ၤ, ကၠီဝါတဲသးကိၢ်န့ၢ်နဂီၢ်န့ၣ် နပိာ်ခွါလီၤဒီး တဘျီမၤဆ့ၣ်ဖိကွဲလၢအမၤကဲ မူမူနီၢ်နီၢ်လီၤဒီး, ကဲ ပလဲၤလီၤကွၢ်ဖဲတၢ်ပလၢ်က့န့ၣ်တကုာ်ဒံး, တၢ်သူခံဒုမ့ၢ်အိၣ်ဒီးဖိဆံးဃီ ဒိၣ်ဒီးလံနၤ, တဘျီန့ၣ် ကဲခွါမုၣ်စံၣ်လီၤတခီတၢ်တဲအီၤ, ဒီးစံၣ်လီၤဘှါ, တၢ်သူအိၣ်ဒံးအဘၣ်သ့ၣ်သ့ၣ်န့ၣ်, တအိၣ်လီၤတအိၣ်လီၤ ဟဲလီၤ ဟဲလီၤကွၢ်လံတၢ်တဲအီၤ. တဘျီန့ၣ် အဝဲသ့ၣ်န့ၣ်လဲၤလီၤကွၢ်လဲၤလီၤဝဲကိညိ, ကိညိ ကိညိ အၢ တအိၣ်လီၤဝဲဖဲန့ၣ်, တၢ်သူဒ်န့ၣ်, ခံဒ်န့ၣ် သ့ၣ်ညါမ့ၢ်လၢတက့ၢ်. ကၠီဝါကွၢ်လီၤဃဲးဃဲး ဘၣ်ဒီးတၢ်ခံဒုဒ်, အဖိဆံးတအိၣ်ဘၣ်နၤ တၢ်ခံဒု, ကဲဖျိးဒီးဆူမဲာ်ညါတၢ်တဲအီၤ, ကဲအိၣ်ဒီးက့ၤလၢမုၢ်ကထူၣ်ဒီးန့ၢ်ပှၤလီၤ ကဲဖျိးဒီးဆူမဲာ်ညါ. အဘျီန့ၣ် ခံဂၤသၢဂၤလွံၢ်ဂၤယဲၢ်န့ၣ် ဝံၤဒီးတၢ်ဖိမီၤဖိဒီးဖျိးဒီးဆူညါနၤဧၢ, တၢ်တပဲာ်န့ၣ် ကၠီဝါလၢတၢ်မဲာ်ညါနၤ, မ့မ့ၢ်လၢအဝဲဒၣ်နီၢ်ဝါဒီး ပျးဝဲဒၣ် ကၠီဝါခံဖဲန့ၣ် တကိးကိးတကိးကိး, မ့ၢ်ဖါသ့ဂံၢ်အီၤဒ် ပှၤဘၣ်ဟးဝဲတူၢ်ကျဲၤတူၢ်ကျဲၤ, ကီၢ်ကူၣ်ကိၢ်ဖးနၤဧၢ, တၢ်မၤဒ်တမ့ၢ်လၢတၢ်နုာ်ညီဘၣ်ကိၢ်အူ တၢ်ဒ်သိးနဘ့ၣ်ဘျိးန့ၣ်, ကိၢ်အူလီၤမးဒ်ဧါ. တဘျီန့ၣ် ပှၤလွံၢ်ဂၤယဲၢ်န့ၣ် ပျးထီၣ်ဒီးကျဲန့ၣ် ဖျိးဒီးဆူညါနၤ, လၢဒၣ်ဝဲတၢ်ဘၢၣ်စၢၤန့ၣ် ပှၤထိၣ်က့ထိၣ်ကိးသ့ၣ်မတၤန့ၣ် ထိၣ်က့ထိၣ်ကိးသ့ၣ်မတၤန့ၣ် ပှၤကိးပသူမးယဲၢ်နၤဧၢ, ဒီးတၢ်အုးတၢ်သီၣ်ဖဲန့ၣ် ဝူဝါ ဝူဝါ ကိးပသူကိးပတီၤ, တဘျီန့ၣ် လွံၢ်ဂၤယဲၢ်န့ၣ် လွဲတလွဲ, လွဲတလွဲ, လွဲတပျၢ်ဖိန့ၣ် ကဘၣ်လၢမုၢ်ဃ့လီၤဒီးဖဲန့ၣ်, 2 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 3 နၣ်ရံၣ်န့ၣ်, လၢတၢ်မဲာ်ညါန့ၣ် နၢ်ဟူဒီးဝဲထံၣ်န့ၣ် ထံလီၤယွၤသီၣ်ညါအီၤ နၤဧၢ, ကၠီဝါကနၣ်ထံဂီၤဃဲးဃဲးန့ၣ် ဖိခွါ, ခွါမုၣ်, ဘၣ်ဒီးလၢတၢ်မဲာ်ညါတကပၤန့ၣ် ကအိၣ်ဒီးထံလီၤဆူညါဒီး ဘၣ်ဒီးထံလီၤဆူန့ၣ် ကဖးဒိၣ်ညါနၤ, အိၣ်လၢမးပနၢ်ဟူဒံးဒီး ကဲကဲဒ် ပှၤမၤဟးကိးဒီးတလုၢ်ဘၣ်ထံတလုၢ်ဘၣ်နီၢ်နီၢ်တဂၤဘၣ်, ပလဲၤလုၢ်ထံလုၢ်နိ လဲၤမၤကဆှဲကဆှီသးလၢနမ့ၢ်ဝံၤ ပလဲၤဖီတ့အီၤလၢနဝံၤလီၤတၢ်တဲအီၤ, အလီၢ်ကျဲကွဲးမ့ၢ်ဘၣ်ဒီး ပမံလိာ်မံဃီၤမံလီၤတၢ်တဲအီၤ ကဲဖျိးတခီ တဘျီန့ၣ် အဝဲသ့ၣ်တကူၣ်သ့ၣ်န့ၣ် ဖျိးကဒီးဆူမဲာ်ညါနၤဧၢ, ပှၤလွဲဒီးလွဲ, လွဲဒီးဖဲန့ၣ် ကဘၣ်ပနံး 10 ဘျဲၣ်နၤ, ဝံၤလီၤတၢ်ဝဲထံလီၤဆူတတီၤန့ၣ် ပှၤ လီၤဆူန့ၣ်အိၣ်တတီၤခံတီၤနၤဧၢ, ဖဲထံလီၤဆူနၢ်ပၤထံးသ့ၣ်မနၤ ခီၣ်ထံးသ့ၣ်မနၤ ဒီးဖီသ့ၣ်မနၤ မ့ၢ်ဖီဂီၤဖီဘီဖီထူဖီကဲဖီမနုၤလဲၣ်သ့ၣ်ညါဘၣ်, အလွဲၢ်ဒ်အိၣ်အမျိုးတဖၣ်မျိုးဒီးကၠီကဘ့ၣ်ဖိ တိၢ်ဖိလံၣ်ဖိ ကိးညါကၠူကၠူကၠွကၠွ, ကၠူကၠူကၠွကၠွ, လၢဝဲတကပၤန့ၣ်ဒ် ခံဂၤသၢဂၤန့ၣ် ကွၢ်ကၠိဃီဒၣ် ထံမၢတၢ်ဃိန့ၣ် ကၠံဖၠးဖဲန့ၣ် လဲၤမၤဘီ, ဘီ, ဘီ, ကဲ ကၠီဝါတၢ်တဲအီၤ ကဲခွါမုၣ်, နဲနနီၢ်ပိာ်မုၣ်ပိာ်မၢၤဒီး နလုၢ်နၤဆိထံနၤဟါ, လုၢ်ထံမ့ၢ်ဝံၤမးဒီး ပပိာ်ခွါသ့ၣ်ရဲၣ် ပကလုၢ်က့ၤထံဒၣ်တဲအီၤ, တဘျီန့ၣ် နီၢ်ဝါဝါန့ၣ် ဟံးထီၣ်ဝဲဆ့ကလံၤနၤကလံၤလီၤန့ၣ် လဲၤလီၤဖဲထံကျိနံၤထံးန့ၣ်, ထိၣ်စုထိၣ်ခီၣ် ပျၢ်မဲာ်ပျၢ်နါန့ၣ် လုၢ်ဝဲလုၢ်ဝဲထံလုၢ်ဝဲနီၤန့ၣ်, လၢန့ၣ်သၢဂၤလွံၢ်ဂၤဒီး ဆ့ၣ်နီၤတဲတကိးဒၣ်နံၤနူၤ, နံၤနူၤနံၤနူၤ, ကၠီဝါန့ၣ် ကွၢ်ဒၣ်ဖဲတၢ်ခိၣ်တၢ်ဃၢၤ တမ့ၢ်လၢကွၢ်လီၤလၢပှၤလုၢ်ထံလီၤဘၣ်, ကွၢ်ဒၣ်ဖဲတၢ်ခိၣ်တၢ်ဃၢၤ ကနၣ်ထံန့ၣ် ပှၤထံလီၤဆူအတၢ်လီၤဆူသီၣ်ဒိၣ်မးနၤဧၢ, ပှၤညါဟီဟီ, ပှၤနတဲတၢ်မးဘၣ်တဲတၢ် ဘၣ်မၤသီၣ်ကလုၢ်ဖးဒိၣ်ညါဒီး, တုၤလၢပိာ်မုၣ်အန့ၣ် အီၣ်လုၢ်ထံဝံၤလီၤဒီး သၢဂၤလွံၢ်ဂၤန့ၣ် လဲၤစံၣ်လီၤတၢ်, တုၤလၢနၤလဲၤလုၢ်ယဲလဲၤလုၢ် ပှၤခုၣ်လီၤကဘၣ်လီၤမုာ်တပှၢ်တၢ်လီၤ. မ့မ့ၢ်လၢဖါသ့ဂံၢ်န့ၣ် မၤပာ်ကီကိးကိး ပှၤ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 , ကစၢ်လုၢ်န့ၢ်ဆူၣ်မးယဲလီၤ. လၢန့ၣ်ခံဂၤသၢဂၤဒီး ပှၤခုၣ်ခုၣ်မုာ်မုာ်ယဲန့ၣ် ပျူၤပျါ ပျူၤပျါနၤဧၢ, ပှၤနံၤကဝဲၢ်ပျီကထီၣ် သူၣ်ဖှံသးဖှံနၤ, တုၤလၢလုၢ်ဝဲထံလုၢ်ဝဲနိဝံၤလီၤန့ၣ် တကူၣ်သ့ၣ်န့ၣ် ကလံၤကလၢထီၣ်သးလီၤန့ၣ် ဟဲက့ၤထီၣ်ဖဲထံကျိနံၤထံးနၤ, ဟဲက့ၤထီၣ်ဒီးဖဲထံကျိနံၤထံးန့ၣ် ပှၤကၠီဝါတၢ်တဲအီၤ ကဲခွါ, တမံၤတမံၤဒီး သုသရၣ်န့ၣ် သုလဲၤဃုသ့ၣ်မုၢ်ဝၣ်ဘိနီၤ ပဖီအီၣ်တ့ၤအီၣ်တၢ်ဖဲတဖၠၣ်ဝဲနၤဝါ, ပအီၣ်အီၣ်မ့ၢ်ဝံၤမးန့ၣ် ကွၢ်စၢ်တၢ်အိၣ်သးတမတီၢ်ဒီး, ကဲခွါမုၣ် နဲဒၣ်န့ၣ်သ့စံၣ်ထီၣ်မံၤနီၤ သးကလဲၤမၤန့ၢ်ဝဲဒၣ် ဘၣ်ဃးလၢလၢၢ်ဆီမနၤဆီဒံး, ပှၤဟ့ၣ်လီၤဝဲတဂၤလၢမူဒါ တဂၤလၢမူဒါန့ၣ်, ပှၤမ့ၢ်ကၠီဝါန့ၣ် လဲၤကၢန့ၢ်လၢၢ်န့ၣ် ဟဲက့ၤမၤန့ၢ်ဝဲလၢၢ်ဆီမနၤဆီ, လၢန့ၣ်သၢဂၤလွံၢ်ဂၤန့ၣ် တၢ်ဘှံးမ့ၢ်တဖှဲးန့ၣ် နကသ့ၣ်လဲၤဃုနကဒီးဝဲဒၣ်လၢ အဝဲဒၣ် ပကတဲမး သ့ၣ်မုၣ်ခံမနၤခံ လၢနီၢ်ဝါဝါတဂၤနကသ့ၣ် လဲၤသ့ဃုာ်ဒီးကၠံထီၣ်ဝဲမ့ၤဖိထံဖိလီၤန့ၣ်, နဟဲက့ၤဖီထီၣ်, ယဟဲက့ၤဖီထီၣ်နၤ ပှၤတကူၣ်သ့ၣ်န့ၣ် ဒၢးပာ်ဝဲထံဖိနိဖိ လၢဝၣ်ပီၤပူၤမနၤပူၤ လၢကစီၤလၢကျဲ, တဘျီတခီၣ်ဒီးမ့ၢ်တထံၣ်ဝဲဒၣ်ထံကျိထံကွၢ်ဘၣ်ဒီး ပှၤအီၣ်ဒၣ်ဖဲ ဝၣ်ပီၤပူၤန့ၣ် ဖီအီၣ်တ့ၤအီၣ်ဒၣ်ယဲန့ၣ်, ပှၤတဘျီန့ၣ် ပှၤတဖၠၣ်ဖိန့ၣ် နၢမူထီၣ်ဒီးလံ, နၢမူတုၤလၢဖီအီၣ်တ့ၤအီၣ်တၢ်ဝံၤလီၤန့ၣ် နၤအီၣ်ယၤအီ, နၤအီၣ်ယၤအီနၤဧၢ, ပှၤအီၣ်အီၣ်ပှၤတၢၢ်န့ၣ် မံၤတကပၤ ကသူတကပၤ လၢာ်ကၠီ သ့ဒၣ်က့ၤတပၢၤနီၣ်ဒိန့ၣ် ဖျီၣ်လီၤဝဲဃဲနၤ မၤသ့ဝဲထံန့ၣ်, တဘျီန့ၣ် ကၠီဝါဒၣ်တကူၣ်သ့ၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါတဖၠၣ်ဖိန့ၣ် ကၠီသ့ဂံၢ်တၢ်တဲအီၤဖျဲၣ်ခွါ, တၢ်တနၤညါဒ် ပှၤဘၣ်ဒီးကွဲးဘၣ်နၤဧၢ ထံကျိကၢၢ်နံၤယဲ, ဘၣ်ဒီး မ့ၢ်မံတီၢ်ဝဲဒ် ဘၣ်ပိာ်နၤတၢ်တဲအီၤခွါ ကၠီဝါတဲအီၤ, သးကွၢ်ဃဲးဃဲး သးကနၣ်ကွၢ်ထံကွၢ်န့ၣ်, မံဖဲတၢ်လီၢ်တၢ်ကျဲဃဲဒ် ဘၣ်ဒီးစ့တပျဲၢ်ဘၣ်နၤဧၢခွါ, ဘၣ်မနုၤဃိလဲၣ်, ပမ့ၢ်ဘၣ်မံဒ်ပကျဲၤမံလၢထံကျိဝၢ်ဃီလၢဆူမဲာ်ညါလၢန့ၣ် နကပာ်အီၤတၢ်တဲအီၤ ဒီး ကၠီက့ၤဟံးဒီးဖါဖှဲသၣ်နာ်က့သ့ၣ်ဖျၢၣ်ခွါ, ဒီးနမံဖဲထံကျိကဲနုာ်ဖဲဘၣ်လဲၣ်, လဲၤမံလၢပှၤဘၣ်ခီဒီးဖးယံၤက့ဒီးဒၣ်န့ၣ် ပာ်တၢ်က့ၤခီပညီယဲလဲၣ်. ကၠီသ့ၣ်ဂံၢ်တၢ်တဲအီၤဒီး, ခွါ, နပာ်ခီပညီယဲလီၤတဲအီၤ မံဘ့ၣ်မၢလီၤ, မၤသးဟိဒီးဟိလီၤလိၤလးဝဲတစဲးဖိဒီး ဟိဒီးဟိလီၤန့ၣ်လိၤလးန့ၣ်မ့ၢ်တၢ်တဲအီၤခွါသ့ၣ်, တၢ်လၢကဲထီၣ်မိၤဆိဟးလၢခ့ပူၤလၢပှၢ်ပူၤန့ၣ် တၢ်ပလီၢ်ပဒီကဘၣ်အိၣ် တမ့ၢ်ထဲလၢ ပကတဲမးတၢ်ဝံတၢ်နါဘၣ်ဘၣ်ဆၣ်သနာ်က့န့ၣ် လၢတၢ်ဒူတၢ်ကိၢ်တကပၤန့ၣ် ကသုကဘၣ်ပလီၢ်သးအံၤလီၤ. မ့ၢ်ဖဲထံကျိကၢၢ်နံၤဒီး အစဲပျဲၢ်ဒ်ပျဲၢ်လီၤ. မ့မ့ၢ်လၢပဒူပတဝီနၢ်ပာ်ထံးသ့ၣ်မတၤ, တၢ်အံၤလၢပှၢ်မုၢ်သီထိပူၤ တၢ်တဲအီၤခွါ, ခံမံၤတမံၤ ပမ့ၢ်မံဘၣ်ဖုးန့ၣ် ဒီးထံလီၤသီၣ်ညါအီၤဂီၤဂီၤန့ၣ်, မ့မ့ၢ်လၢမုၢ်နၤတၢ်ခံးန့ၣ် ကလီၤသီၣ်ဒိၣ်န့ၣ်ဒ့ၣ်, ခုခုဒီးပမ့ၢ်မံသပ့ၤဘၣ်ဖုးသးဒီးန့ၣ်, တၢ်မ့ၢ်ဟဲသီၣ်ခီလီၢ်တစဲးတမှဲၤနာ်က့သ့ၣ် ပတနၢ်ဟူဘၣ်. ဘၣ်မနုၤမုၢ်နၤတၢ်ခံးန့ၣ် ဆၣ်ဖိကီၢ်ဖိ တၢ်ဒူတၢ်ကိၢ်န့ၣ် ကဟဲလီၤအီထံဖိနိဖိ, ခုခုဒီးတပ့ၢ်ဘၣ်တၢ်တဲအီၤ ကဲ တမံၤမံၤတမံၤမံၤန့ၣ် တဲအါတဲစှၤ ယမ့ၢ်တဲသုန့ၣ်ကနၣ်, ပကဖျိးလၢဆူမဲာ်ညါလီၤတၢ်တဲအီၤ. သၢဂၤလွံၢ်ဂၤန့ၣ် ကနၣ်ဃီၤဃဲဃဲ ဘၣ်ဒီးကဲနၤဧၢ, ခွါနတဲန့ၣ်ဘၣ်လီၤတဝဲဒၣ်, မံၤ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 ဒီး မ့ၢ်ဘၣ်ဖျိးဆူမဲာ်ညါဒီးဖျိးသ့တဝဲ ပကွၢ်လၢနၤန့ၣ် တဘျီန့ၣ်ဝံၤဒီးဝဲထၢၣ်ဖိမိၢ်ဖိတပၢၤနီၣ်ဒိကျိဖိဝၣ်ဖိန့ၣ်, ခီဃီၤဝဲထံကျိဝၣ်ဘးခီန့ၣ်, ခီဃီၤထံကျိဝၣ်ဘးခီန့ၣ် လဲၤခီပျူးပျး ပျူးပျး ပျူးပျး တလၢဝဲထံကျိန့ၣ် ထီၣ်ဝဲကၢၢ်နံၤခီန့ၣ်, ပှၤကၢၢ်နံၤခီန့ၣ် တၢ်တဲပိာ်သ့ၣ်မတၤဒီးအိၣ်ဒီဒူၣ်ယံလီၤ, မ့ၢ်ပိာ်ဆံၣ်ဧါ ပိာ်ဘီပိာ်ဂီၤပိာ်နၤလဲၣ်သ့ၣ်ဧါ ပိာ်ဒီဒူၣ်ယံလီၤန့ၣ်, ကၠီဝါကွၢ်ဃဲဃဲဃဲ, ဒီးအီၣ်မ့ၤ မုၢ်ဂ့ၤတနီၣ်ကွၢ်ဃုအီၣ်တၢ်ဒိးတၢ်လၣ်မးနၤ, အီၣ်လၢပိာ်သ့ၣ်ရၢၢ်ဒီးနၢမူန့ၣ် မ့ၢ်အီၣ်ဒံးဘၣ်ဒီးကဝံၤနၤ ကဲကဲ ဖျိးဆူမဲာ်ညါ ဖျိးဆူမဲာ်ညါခွါ, တဘျီန့ၣ်ဖျိးဒီးဆူမဲာ်ညါန့ၣ် ထွဲဒီးခီၣ်န့ၣ် လွဲဒီးလွဲ, လွဲဒီးလွဲ, လွဲဒီးလွဲနၤဧၢ, ပှၤလွဲန့ၣ် တၢ်တဲကတ့ၤတၢ်ဒီးပန့ၣ်တနၣ်ရံၣ်, ကနၣ်ကၠိဝဲဒၣ်ထံလီၤဆူအသီၣ်န့ၣ်ဒုး, ကဒၢ, ကဒၢကဒၢဖၠၣ်ဝဲဒီး ထံလီၤဆူကလုၢ်သီၣ်န့ၣ်လီၤမၢ်, လီၤမၢ်ကဒီးဖဲန့ၣ် လဲၤတိၢ်ဒီးဖဲတၢ်လီၢ်ဖဲန့ၣ်တကွဲးန့ၣ်, ပှၤသ့ၣ်ဂံၢ်လီၤစဲး နၤလီၤစဲး တၢ်လီၢ်သ့ၣ်န့ၣ် ခုယုၢ်လီၤနၤ, တၢ်ချံ ချံချံချံနၤဧၢ, သ့ၣ်ဒိၣ်ကျိၤသီတကးဝဲန့ၣ်, ဝါ, တသ့ၣ်ဂံၢ်ဝၣ်ဂံၢ်နီၣ်တီမနၤတီနၤ, ဒီးကၠီသ့ၣ်ဂံၢ်တၢ်တဲအီၤပျီခွါဒံးန့ၣ်, တဲနၤမ့မ့ၢ်ဖဲထံကျိကၢၢ်နံၤ မ့တမ့ၢ်မ့ၢ်တဲဒီးပကၠီလၢထံ လၢသ့ၣ်ခံလၢန့ၣ်သ့ၣ်ဝံၤဒီး, တၢ်ဟဲလီၤဖဲတၢ်တကပၤဒီး, တၢ်က့ၤလၢမုၢ်ကလီၤနုာ်လၢကစၢၢ်ချၢလီၤန့ၣ်ဒၣ်ဟါ, မၤယလီၤ ဟ့ၣ် ကၠီဝါတၢ်တဲအီၤဒ်လဲၣ်ဒ်လဲၣ်ဂ့ၤဒီး, ကဃုကွၢ်န့ၣ်သ့ၣ်လၢအကွဲးဘၣ်တခိၣ်တဝဲဒၣ် တၢ်တနၤညါန့ၣ် ပကမံညီ, ယီၢ်ဒီးသ့ၣ်တခိၣ်ဃိလီၤတၢ်တဲအီၤ, ပှၤတဘျီန့ၣ် ဟးလူၤဃု, ဟးလူၤဃုလူၤဃုဝဲတပှၢ်ကတၢၢ်န့ၣ် တီဝဲဖဲန့ၣ်တခိၣ်ယဲနၤဧၢ, ပှၤသ့ၣ်တခိၣ်န့ၣ်ဒီး တဒိၣ်ဘၣ်တဆဲးဘၣ်န့ၣ် ဘျၢကျူလီၤနၤ ထီၣ်လၢဖးထီတကၢၢ်န့ၣ် အိၣ်ဒီးတြၢ်ဖဲန့ၣ်နၤဧၢ, ကၠီဝါကွၢ်ဃဲဃဲအပှၤ, မ့ၢ်တဲဒၢဖိကၠီဝဲဒီးဘၣ်ပိာ်လီၤနၤဧၢ, ကဲကဲကဲ ခွါသ့ၣ် လဲၤဒ်လဲၣ်လဲၤကျီန့ၢ်သ့ၣ်မုၢ်ဝၣ်ဘိတခီ, ပကထီၣ်တ့ဒၢဖိကၠီလီၤ. ပှၤကန့ၣ်ဒုး အဒၣ်က့ၤလၢမုၢ်ကဘၣ်လီၤဒီး ပှၤတကူၣ်သ့ၣ်န့ၣ်ဒုး လဲၤကျီကရီဝဲဒၣ်မ့ၢ်သ့ၣ်ဂံၢ်ဝၣ်ကဲ, တသ့ၣ်ဒီးဝၣ်အူလီၤန့ၣ် နီၢ်ဝါဒီးအိၣ်ခိးဒၣ်ဖဲသ့ၣ်ခီၣ်ထံးန့ၣ် ကွၢ်ဒၣ်ပှၤမၤတၢ်သ့ၣ်တဖၣ်န့ၣ် တမၤကၠီညါတသ့. တဘျီန့ၣ် ပှၤတုၤလၢပှၤလဲၤကျီဝံၤန့ၣ် ပှၤဟဲက့ၤထီၣ်တ့ကရီလံ နၤယိာ်ထီၣ် နၤစဲးလီၤ ယၤစဲးလီၤန့ၣ် ကၠီဝါကၠီသ့ၣ်ဂံၢ်သမးန့ၣ် တဲလံ ကျိကျိကျါကျါ ကျိကျိကျါကျါဒီး ပျၢ်ဖိန့ၣ် မုၢ်ဘၣ်လီၤလၢကစၢၢ်ချၢနၤ, တၢ်တဲတဲဒၢဖိကၠီတတီၤဒ်မၤသး တၢ်လီၢ်လီၤဃိတကွဲးဖိ, တၢ်မၤလၢအမဲာ်ညါဖဲန့ၣ်တဘူးတယိာ်န့ၣ် အိၣ်ဒီးချၢဖးဒိၣ်ဖဲန့ၣ်တခိၣ်နၤဧၢ, ပှၤတဘျီန့ၣ် တၢ်တဲဒၣ် ကၠီဝါကၠီသ့ၣ်ဂံၢ်တုၤတဲဒၢဖိကၠီဝံၤလီၤဒီး ဟဲက့ၤလီၤလံ ကဲ, ခွါသ့ၣ်တမံၤမံၤတမံၤမံၤန့ၣ် ဒီးသုသ့ၣ်န့ၣ် သုက့ၤထီၣ်ကၠိဝဲလၢသ့ၣ်ခံဝၣ်ခံန့ၣ်နၤဝါ တဘျီန့ၣ် အဝဲသ့ၣ်တဖၣ်န့ၣ် က့ၤထီၣ်လၢသ့ၣ်ခံလၢဝၣ်ခံန့ၣ် ဒီးနီၢ်ဝါဝါ ဒီးအပုၢ်ဒ့ ဒီးဖါဖှ့သၣ် ဒီးဖါသ့ၣ်ဂံၢ်န့ၣ်, တၢ်ဘှံးမ့ၢ်လွံၢ်အန့ၣ် က့ၤထီၣ်တုၤလၢသ့ၣ်ခံလီၤန့ၣ် အိၣ်ထီၣ်က့ၤကၠီဝါတဂၤန့ၣ် ကၠီသ့ၣ်ဂံၢ်ကွၢ်လီၤဖျီခွါ, နက့ၤထီၣ်, ဘှီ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 သ့ၣ်, သုအိၣ်ဆိဝဲန့ၣ်သုန့ၣ်နီၤ ယကလးစၢ်ကွၢ်တၢ်ဖဲတၢ်ကိၢ်တၢ်ဃၢဘျးဖိဝဲ ဒီးနီၢ်ဝါတဲဒီးခွါဒီး မၤမ့ၢ်ဖျဲးအီၤ ကကုဒီးမုၢ်ဘၣ်လီၤလံ တၢ်အံၤမုၢ်ကဟါန့ၣ်နၤ, ကိးန့ၢ်ယဂီၢ်တဂ့ၤတဲနၤ, တဘျီန့ၣ်ကၠီဝါန့ၣ် ဘျဲးဝဲကျိလၢဖံဘၣ်ခိၣ်ဒီးလဲၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤန့ၣ်, လဲၤတုၤဖဲချၢဖးဒိၣ်တခိၣ်န့ၣ် အခီၣ်ထံးန့ၣ် ပှၤလီၤကအုလီၤကညီနၤဧၢ, အဒ့အတြၢ်ဒ်လၢမုၢ်နုာ်လၢမုၢ်ထီၣ်ဒီးအသၣ်ဒ် ပှၤနကွၢ်ဒ်လၢခီၣ်ထံးဒီးအိၣ်လၢအခံဒီးအိၣ် ထိၣ်ဖိလံၣ်ဖိသ့ၣ်မတၤဒ် ပှၤကန့ၣ် မုၢ်နီၤနုာ်လၢကစၢၢ်ချၢဒီးအိၣ်ထီၣ်က့ၤလၢမုၢ်ကဆ့မၤကဆ့လီၤဒီး ပှၤထိၣ်ဖိလံၣ်ဖိဒီး တၢ်အုးတၢ်သီသ့ၣ်မတၤတဒုဒုတပြံဘၣ်. ကၠီဝါန့ၣ်ကွၢ်ထံဝဲဃဲ ဃဲမ့ၢ်ဘၣ်ဒီးတဒူၣ်ဃီဧါ တၢ်အုးသရဲၣ်, လီၤကၠီဝါန့ၣ်ဂုာ်လံနီၤ, ဂုာ်ခံန့ၣ်တဘိတယံၤနီၤကွၢ်တၢ် အတၢ်တဘၣ်တဒူၣ်ဃီဘၣ်, တၢ်မၤတၢ်အၢသ့ၣ်ဖးဒိၣ်ညါယဲၢ် တဲအဘိစီန့ၣ်, တၢ်မၤဆံးန့ၣ်လၢအဝဲက့ၤကၠီဝဲနီၢ်ဝါပၢ်န့ၣ်ဒုး ဆံးန့ၣ်တၢ်သ့ၣ်တရၢန့ၣ်ဒုး ဖးဒိၣ်ဒုးဖးဒိၣ်ညါယဲၢ်, ဒီးအဖိဒုးလီၤကကၠိလီၤကစၢၤ ဒီးအမိၢ်ဒၢပၠးတနီၤ, ဒီးထိၣ်မံၤဆီမံၤဒီးဟဲက့ၤထိၣ်မံၤလၢသ့ၣ်ခံဝၣ်ခံ တဂၤလ့ဒ့လ့ဒ့ယဲၢ်လီၤ. တဘျီန့ၣ် ကၠီဝါန့ၣ်ကွၢ်ဒၣ်တၢ်ခိၣ်တၢ်ဃၢၤဒုး အိၣ်ဒၣ်ဆၣ်ဖိကီၢ်ဖိလီၤ. တဘျီကၠီဝါဟဲက့ၤ ဟဲက့ၤ ဟဲက့ၤတုၤဝံၤသ့ၣ်ခီၣ်ထံးလီၤဒုး ကၠီဝါန့ၣ်ကွၢ်တၢ်ဃဲ ဃဲ ဃဲ မ့ၢ်နီၢ်တၢ်လီၢ်တၢ်ကျဲသ့ၣ်တၢ်တနၤညါအံၤ ယတမၤလီၤစံကွၢ် မၤလီၤတၢ်ဒီသဒၢဘၣ်ဧါ, ကခိးကွၢ်ဒ်မ့ၢ်တၢ်ကဟဲဂဲၤဝဲဒီးမံၤမံၤယါ, မ့ၢ်ဟဲဂဲၤဒ်ကမၤလၢကစၢ် တၢ်သ့တၢ်ဘၣ်လၢ မုၢ်မုၢ်နီၢ်နီၢ်ကစ့ကညီတထံၣ်ဧါနီၤ. တဲကတၢၢ်ဆိကမိၣ်ကတၢၢ်ဒီး ကၠီဝါန့ၣ်က့ၤထီၣ်ဖဲသ့ၣ်ခံန့ၣ်, က့ၤထီၣ် က့ၤထီၣ် က့ၤထီၣ်တုၤဖဲသ့ၣ်ခံဘျီဒီး မုၢ်ဟါလီၤတုၤ, မုၢ်ဟါလီၤတုၤဘျီဒီး နီၢ်ဝါတဲအီၤဘျီခွါ, နလဲၤဆါကွၢ်နထံၣ်တၢ်လီၤတိၢ်လီၤဆီနီတမံၤဧါ, ဟါ, နထံၣ်လီၤတိၢ်လီၤဆီနီတမံၤဒံးဘၣ်မ့ၢ်တၢ်တဲအီၤခွါမုၢ်, အ့ဒီးခွါ, လၢယထံၣ်ဝဲဒၣ်ဒီး ယတၢ်အုၣ်တၢ်သီၣ်သ့ၣ်တဖၣ်န့ၣ်ဒုး တဒုဒုတပြံအမ့ၢ်ဘၣ်ဒီးတဒူၣ်ဃီလၢ ဟဲက့ၤကၠီၤတၢ်သးပၢ်န့ၣ်ဟါ, တၢ်ဃးဒ်တမ့ၢ်ဘၣ်တၢ်တဲအီၤခွါမုၢ်, ဟ့, ကၠီသ့ၣ်ဂံၢ်တဲအီၤလဲၤသ့ၣ်ညါယလဲၤခွါ ဒီးယကွၢ်ဘၣ်ယၤဒီးဖးဒိၣ်ကွၢ်ဘၣ်ယလီၤဂာ်ယတဖှဲးဃီမုၢ်, တၢ်သးလဲၤကွၢ်မုၢ်န့ၣ် တဘိတယံၤန့ၣ် သးကွၢ်ထံဝံၤလံ, တၢ်တဖှဲးန့ၣ် တမ့ၢ်လၢတဖှဲးဃီဘၣ်, အဆံးန့ၣ်လၢက့ၤကၠီၤတၢ်တံနီၢ်ဝါပၢ်န့ၣ် အဆံးန့ၣ်တၢ်သ့ၣ်တဖၣ်န့ၣ် ဖးဒိၣ်ညါ, တၢ်မုာ်တၢ်သ့ၣ်တဖၣ်မၤသးစှၤလီၤ, ကအိၣ်ဒၣ်ဖဲန့ၣ် အဒုတဆံယၤ ဖဲန့ၣ်ဆံဘျဲၣ်ဘျဲၣ်ဒီး, ဒီးဖိဆံးဒီးအီၣ်နုၢ်သ့ၣ်မတၤအိၣ်, ဖဲတၢ်ကိၢ်တၢ်ဃၢၤန့ၣ် ထိၣ်ဖိလံၣ်ဖိ, တၢ်အုးလၢမၤသးခံပူၤဂီၤသ့ၣ်တဖၣ်န့ၣ် အိၣ်ဒီးအိၣ်တဘျုးကလုာ်ညါယၤ, တၢ်အုးတၢ်ဝါနၢ်သ့ၣ်ကယူးပှၢ်, တၢ်ဖးထီစုဖးထီသ့ၣ်တဖၣ်န့ၣ် အိၣ်ဒီဒူၣ်, ယဆိကမိၣ်ဒ်တမ့ၢ်ဘၣ်, သ့ၣ်အဝဲဒၣ်ချၢၣ်ဖးဒိၣ်တခိၣ်အံၤဒီး ကဲဒၣ်ဆၣ်ဖိကီၢ်ဖိတၢ်လီၢ်တၢ်ကျဲ, တမ့ၢ်မံၤမံၤမ့ၢ်မ့ၢ်ဒီး ကဲမုၢ်ဟါတုၤလံ, ပဆ့ၣ်နီၤအိၣ်ဘူးအိၣ်သါက့ၤဒီးဖၠါဖိတၢ်တဲအီၤ, ပဟးတၢ်ဒီဒီနံၤညါယလီၤ. တဘျီန့ၣ် အဝဲသ့ၣ်တကူၣ်သ့ၣ်န့ၣ် တၢ်တဲအဆ့ၣ်နီၤအိၣ်ဘူးအိၣ်သါကဒီးန့ၣ်, ဆ့ၣ်နီၤအိၣ်ဘူးအိၣ်သါန့ၣ် ပှၤယၢ်ခီ, ယၢ်ခီ 7 နၣ်ရံၣ် 8 နၣ်ရံၣ်လံ. 7 နၣ်ရံၣ် 8 နၣ်ရံၣ်လီၤဒီး မုၢ်ဟါလီၤယီၤထီၣ်ယီၤထီၣ်ဘျီန့ၣ် ပှၤတၢ်ချံၣ်နၤဧၢ, ကလံၤဖိမ့ၢ်တဲာ်ထီၣ်တထံၣ်တထံၣ်န့ၣ် ပှၤ ချံၣ်တကံမးယဲနၤ, ကၠီသ့ၣ်ဂံၢ်တဂၤ ဖးဖှံသၣ်ရၤ ဖးက့ၤဟံးရၤနီၢ်ဝါရၤန့ၣ်ဒီး, ဖုလဲၤလီၤလိာ်ဖုလဲၤလီၤယီၤလံနၤဧၢ, ဖီလီၤခွါ, နဲနမံန့ၣ်ယၤနၤတဲဝဲ, နမ့ၢ်တမံဆိဝဲဒီး ပကမံဆိတၢ်တဲအီၤ, ပကမံတၢ်တကလဲာ်ဖိဝဲ တဲကၠီဝါတဲအီၤဒီး ဘၣ်သးမံဒ်တဘၣ်သးမံဒံးဘၣ်မး တၢ်တဲအီၤခွါ, တၢ်မ့ၢ်ကၢ်ဒီး သုမ့ၢ်ဘၣ်သးမံဒီး သုမံဆိတခီ သးကခိးဆိဘၣ်စၢၤကျဲ, တုၤမ့ၢ်လၢသးမ့ၢ်ဘၣ်သးမံဒီး သးကကိးထီၣ်နသု, မ့ၢ်ကိးထီၣ်နသုဒီး သုခိးက့ၤကျဲမ့ၢ်မူမ့ၢ်နီၢ်နီၤ မံဆိမံခ့ရၤ, တဂၤလၢမူဒါမူဒါဟံးမ့ၢ်တုၤလီၤတီၤလီၤ, ကကုဒီးတၢ်ဟဲကဲထီၣ်ပသးလၢဒိၣ်ဒိၣ်မုၢ်မုၢ်ဒီး မၤဘၣ်ဘၣ် ဘၣ်နီတမံၤဘၣ်. တဘျီန့ၣ် တၢ်တဲဝဲဒၣ်, နီၢ်ဝါဒၣ်ဘၣ်ဒီး အဝဲအိၣ်ဒၣ် ဒီဖိကၠီၣ်တဖျၢၣ်ဃီယဲန့ၣ် တ့ဝဲကပျးကယၤယဲန့ၣ်, ကမံလၢကလံၤကလၢမ့ၢ်တသ့ယဲဘၣ်နၤဧၢနၤ, တၢ်လီၢ်န့ၣ် တၢ်တဲဝဲဒၣ် တမ့ၢ်လၢလဲၤထဲန့ၣ်တၢ်ဘၣ်, အိၣ်လွံၢ်ဂၤယဲၢ်န့ၣ်ဒုး အိၣ်သ့ဒုးအိၣ်သ့လီၤမး. တဘျီဒီး ပှၤကမံနီၤစံၣ်လီၤသးဖးထီပျီဒီးမၤတသ့ နီၢ်ဝါန့ၣ် တၢ်တဲအီၤခွါ, မံနီၤဖဲနခီၣ်ကံၣ်ဒုၣ်လၢသ့ယၤနၤ တၢ်တဲအီၤ ပှၤကမံဒီးတၢ်လၢ ပှၤကညီအဂၤအါဘျီဒီး မံတအါတိၢ်ယၤနၤ, ဒီးသ့ၣ်ညါ မ့ၢ်ဘၣ်သးမံမံသ့မုာ်တဝဲဒၣ်. တဘျီန့ၣ် နီၢ်ဝါန့ၣ်မံနီၤဖဲကၠီဝါခီၣ်ကံၣ်ဒုၣ်လိၤန့ၣ်, လၢထီၣ်ဒီးအယၣ်ထါဖိဘူဘူဖိတဘ့ၣ်, အကၠီသ့ၣ်ဂံၢ်န့ၣ်ကွၢ်ခီဘျါ, စးလဲၤမုၢ်စးလဲၤခွါခံဂၤဒီး မံလၢခီၣ်ကံၣ်ဒုၣ်လိၤ, ဒၣ်ဝဲဒၣ်ဝဲ, ယကအိၣ်ကစုကစုလီၤ. မ့ၢ်က့ၤတုၤလၢဒူလၢတဝီဒီး က့ၤတဲကျၢမိၢ်ပၢ်ဒ်အဖိသၣ်သ့ၣ်ရၢ, က့ၤတဲကျၢမ့ၢ်ဝံၤဒီး ကအီၣ်ဘၣ်တကမၢခံကမၢဒီး တမူၤဖိဒီးဘၣ်နီၤ အီၣ်ဘၣ်လီၤတံၢ်လံနၤဧၢ, အဝဲနံၤကမူၣ်မူၣ် ကၠီဝါကွၢ်အီၤဖဲလဲၣ်, နဒၣ်ဖျီၣ်သ့ၣ်ဂံၢ်, နတဲနကမံနကမံနံၤမိၢ်လ့ၤမိၢ်လ့ၤနဘၣ်ဒီးယမနုၤလဲၣ် ဘၣ်နီတမံၤလဲၣ်တဝဲဒၣ် အိၣ်ဘျီခီတၢ်နံၤတၢ်အ့ၣ်ထီၣ်ဝဲအံၤလီၤ. ကၠီဝါတဲအီၤမံမံမံ, ဝဲတဘျီန့ၣ် အဝဲသ့ၣ်န့ၣ်တီၢ်လီၤဒီးမံဝဲဒၣ်, မံဒီးမံ, မံဒီးမံန့ၣ်, ကၠီဝါန့ၣ်အိၣ်ခိးတဂၤန့ၣ် ကၠီဝါန့ၣ်ဆိကမိၣ်ထီၣ်တၢ်ဃဲ, ဃဲဃဲ, မ့ၢ်ဘၣ်ဃးလၢတံနီၢ်ဝါပၢ်ဒီး မ့ၢ်မၤဝဲကဲလဲၣ်အီၣ်ဝဲကဲလဲၣ်ဒၣ်, ခံမံၤတမံၤဒီးနၢ်ဟူလၢ အဝဲဒၣ် ဖုသးပှၢ် ဖုသ့ၣ်ဒိၣ်တဂၤန့ၣ် တဲဝဲဒၣ်အသိးန့ၣ်ဒီး, မ့ၢ်ဘၣ်ဃးနီၢ်ဝါပၢ်တၢ်ဂ့ၢ်ကီဒိၣ်တဘၣ်, ဘၣ်ဆၣ်သနာ်က့ တထံၣ်လၢမဲာ်သၣ်မဲာ်နါယဲတဲလီၤတံၢ်တဘၣ်ဘၣ်. ခံမံၤတမံၤဟီဒီး ဖုသ့ၣ်ဒိၣ်န့ၣ်တဲလၢဟဲတၢ်ဘၢၣ်စၢၤဒီး ကကွၢ်ဆၢၣ်မဲာ်ဝဲဒၣ်တၢ်အၢတၢ်သီဒီး အကလုာ်တဖၣ်အကလုာ်ဒံး တၢ်မၤဒ်လဲၤခီဖျိန့ၢ်ဘျ့ဘျ့ဘျ့ဆှီဆှီလီၤ. ကဘၣ်ဒိဘၣ်ထံးဒ်တစဲးတမှဲၤဒ်အိၣ်, တၢ်မၤသူၣ်ကိၢ်သးဂီၤဒီးမံၤနီၤလၢ နီၢ်ဝါပၢ်ဘုဟုအဃုာ်သ့ၣ်မတၤန့ၣ်ဒီး ဘၣ်မနုၤဃိလဲၣ် ဘုဟုန့ၣ် တ တၢ်ဘၣ်ထီၣ်လံအခါခါန့ၣ် ဘၣ်သးဒီး ဆၣ်ဖိကီၢ်ဖိသ့ၣ်မနုၤန့ၣ် ကဟဲမၤဟးဂူာ်ဟးဂီၤတၢ်ကအိၣ်ဘၣ်ဖုးဧါ. တဲဝဲန့ၣ် တၢ်ဆိကမိၣ်စၢၤအီၤတဂၤန့ၣ် အိၣ်ခိးတၢ်န့ၣ် အိၣ်ခိး အိၣ်ခိးအိၣ်ခးဒီးလါဒ်ဟဲထီၣ်ပာ်ထီလံ. လါဝဲန့ၣ်ဒ် က့ၤက့ၤပီၤပီၤ က့ၤက့ၤပီၤပီၤနၤ, မ့မ့ၢ်လၢတၢ်အုးတၢ်သီၣ် ထိၣ်ဖိလံၣ်ဖိထိၣ်မံၤဆီမံၤသၣ်န့ၣ် မံဝဲလၢလီၢ်လၢကျဲ တၢ်တသီၣ်တၢ်တသဲ သီၣ်ဖဲတကံၤဖိ သီၣ်ဂီၤဖိတၢ်ဖိလံၤဖိဃါန့ၣ် ကၠီဝါန့ၣ်အိၣ်ခိး အိၣ်ခိးအိၣ်ခိးဒီးတၢ်န့ၣ် တၢ်တဲဝဲဒၣ် ကဘၣ်လၢအနၣ်ရံၣ် 10 ဘျဲၣ်ဘျဲၣ်နၤဧၢ, ဖဲအပူၤန့ၣ် တၢ်သီၣ်ထီၣ်လၢအအံၤန့ၣ် ပြီပြး ပြီပြး ဟဲ ကၠီဝါကနၣ်ထံဃီၤတၢ်ဃဲ ဃဲဃဲန့ၣ် မ့ၢ်မတၤဒုးခီၣ်လီၢ်ဟဲသီၣ်ကဒီးတခါလဲၣ်နၤဧၢ, ကနၣ်ဒီးတၢ်ခီၣ်လီၢ်ခါဒီးလီၤဃာ်ဒီးလၢပှၤကညီခိၣ်ဒီးလဲၣ်နၤ, မ့ၢ်ဝဲလဲၣ်နၤ, တဲတဂ့ၤအီၤမ့ၢ်တၢ်ဟဲဂဲၤကဒီးပှၤဒီးလံနၤ, တမ့ၢ်ကနၣ်ထံ ကနၣ်ထံန့ၣ် ကွၢ်ကၠိဝဲလိၤလၢတၢ်ဟဲသီၣ်လီၤ ကၠီမ့ၢ်တၢ်လဲၤမၤညါဂီၤ မ့ၢ်မတၤဒုးတမံၤလဲၣ်နၤ, တမ့ၢ်ခိးခိးကွၢ်ဒီးမ့ၢ်ခးကျိခးဝၣ်ဟဲမ့ၢ်တုၤဒီးကုပှၤမံပှၤဂဲၤမ့ၢ်ခးဒီးပှၤတဲဒီးလၢပှၤမံဖုးမံပျီၢ်ပှၤဖုးတမှံဒီး ကကိးဝဲထၢၣ်ညါသ့သ့ထံၣ် မ့ၢ်တကိးဝဲထၢၣ်ဘၣ်ကတဲဒီးလၢပတကိးထၢၣ်ဘၣ်ဒီး ခွါခွါခွါ ခွါမုၢ်သ့ၣ်ခွါသ့ၣ် ဂဲၤထၢၣ်ဂဲၤထၢၣ် အိၣ်နၤတဘျီန့ၣ် တကူၣ်သ့ၣ်န့ၣ် ဂဲၤထၢၣ်လံနၤ မူၤဝဲလၢမဲာ်ဘှံးကယီကယီဖဲလဲၣ်တၢ်တဲအီၤခွါ ဘၣ်လီၤနၤ ဘၣ်သးမံလံဧါ, တၢ်ဟဲသီၣ်ဃာ် တၢ်ဟဲသီၣ်တခါ, သုကွၢ်ကၠိလၢအယံၤန့ၣ် တၢ်ဟဲသီၣ်တခါနၤဝါ, ပှၤတဘျီန့ၣ် ကူၣ်သ့ၣ်န့ၣ်ဂဲၤထၢၣ်ထီၣ်, ကနၣ်ထံဝဲ တၢ်သီၣ်ဒီးပြီပြး, ပြီပြး တၢ်ဟဲသီၣ်ဘူးထီၣ်, ဘူးထီၣ်နၤဧၢ, ပှၤလုၢ်န့ၣ်ကွၢ်ကၠိလၢနၤဧၢဘျီလီၤခွါ, ပှၤကၠီဝါတဲအီၤသ့ၣ်ညါဒံးဘၣ် ထံၣ်မိၢ်လံၤမိၢ်ပှၢ်ဒီး နၢ်ဟူဖဲခီလီၢ်လီၤ, ဘၣ်မနုၤကဟဲတုၤဒီး သးမ့ၢ်ခးဒီးသုမံဖုးသံပျီၢ်သံဒီး ခံမံၤတမံၤသုကတဲလီၤလၢသးတကိးဝဲထၢၣ်နသုဘၣ်ဒီး အံၤသးကိးထၢၣ်နသုလၢသုကွၢ်စၢၤသးဒ်တဝဲ တဘျီကွၢ်, ကၠိဖိန့ၣ် တၢ်လဲၤညါဂီၤ, ဒ်သိးပှၤမဲာ်ချံခံဖျၢၣ်နၤ, တဘျီန့ၣ် အတၢ်ဟဲဘူးထီၣ်ဘူးထီၣ်သူယုၢ်, ဖျါဖျါတၢ်တၢ်ခံးကျါညါတၢ်မံၤဖးဆါတပာ်လီၤဒီး, ကွၢ်လီၤနီၢ်ခိက့ၢ်ဂီၤန့ၣ် ဘၣ်ဝဲပှၤပိာ်ခွါတဂၤနၤဧၢ, အမဲာ်ချံန့ၣ်လဲၤမၤဂီၤ, ပူၤထံၣ်ပူၤထံၣ်နၤ, တဘျီန့ၣ် အတၢ်ဟဲဘူးထီၣ်, ဘူးထီၣ်ကိးကၠိထီၣ်လၢ, ဝ့ခွါဧၢ, ဝ့ခွါ ကၠီသ့ၣ်ဂံၢ်ကွၢ်လီၤ, ပဒိးပဒ့ၣ်တၢ်မံၤမတဂၤပျုၤမတဂၤစၢၤဟးကိးတၢ်လၢမုၢ်နၤတၢ်ခံးယဲၢ်တဂၤလဲၣ်နၤ, တၢ်အံၤတၢ်အံၤ, ဘၣ်မံဘၣ်ဂဲၤလံန့ၣ် ပှၤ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 , တဘျီန့ၣ်ဝဲသ့ၣ်န့ၣ် ကၠီဝါန့ၣ်တဲပာ်ဃဲ တဘၣ်လိၣ်မၤသီၣ်မၤသဲကလုၢ်တဂ့ၤ, တဘျီန့ၣ် ကၠီဝါန့ၣ်ထုးဒီးကျိချံန့ၣ် ရိးဝဲတၢ်အူတၢ်ပီနံၤနံၤန့ၣ် ဟ့ၣ်လီၤဖဲန့ၣ်တဂၤတဖျၢၣ်တဂၤတဖျၢၣ်နၤ နမ့ၢ်လၢအကစၢ်တၢ်ဒ်ကတဲာ်ကတီၤဘၣ်ဝဲဝံၤစဘၢစၢၤလံ, အိၣ်ဒီးက့ၤလၢတကူၣ်လၢခးလီၤနၤ, တဘျီန့ၣ် တၢ်ပိာ်ခွါတဂၤန့ၣ် ဝဲဟဲဃီၤဘူးထီၣ်, ဘူးထီၣ်ဘူးထီၣ်တဘူးတယံၤဖဲသ့ၣ်ခီၣ်ထံးန့ၣ် ကွၢ်ဒီးတၢ်လၢသ့ၣ်ခံနၤ, တဖျၢၣ်ဖိန့ၣ် ပှၢ်ဒ်သိးတၢ်အုးန့ၣ် ကိးသိးဝူ, ဝူ, ပှၢ်ဒ်တၢ်အုးန့ၣ် ကိးဒၣ်လၢမုၢ်နၤခီ, သီၣ်ဒီးဖဲန့ၣ်တဒုခံဒုညါ, ကၠီဝါန့ၣ်ကနၣ်ဃီၤဃဲၤဃဲၤ တၢ်အုးသ့ၣ်တဖၣ်ကိးဒ်တမ့ၢ်လၢသူၣ်ဖှံသးဖှံ ကိးဒံကိးဖိကိးဖိတလံၤကိးလံၤမ့ၢ်ဘၣ်, အတၢ်ကိးသီၣ်ဒ်သိးလၢတၢ်ပျံၤတၢ်တကၠိကၠိနၤ တဘျီန့ၣ် ကၠီဝါကွၢ်လီၤဃဲၤ, တဘျီန့ၣ်တၢ်ကိးန့ၣ် ဝ့ခွါကၠီဝါ, ဝ့ခွါကၠီဝါ, အဝဲသ့ၣ်န့ၣ်ကၠီထံၣ်မးသးယနၤ, အံၤဒီးသ့ၣ်ညါလၢကၠီဝါမံၤ ကၠီဝါသၣ်ယလဲၣ်, တဘျီတၢ်ကိး, ဝ့ခွါမုၣ်နီၢ်ဝါဝါ, ယဲ, ဒီးယဲလဲၣ်လဲၣ်လဲၣ် ပှၤကၠီဝါန့ၣ်ကွၢ်လီၤဃဲၤဃဲၤ ကၠီဝါတဲအါတဲဆါနီၤ ညီပၢ်နီၢ်ဝါန့ၣ် မ့ၢ်ကစၢ်ထီၣ်မနုၤကစၢ်ထီၣ်နၤ, အ့ခွါ, တၢ်တဂၤအံၤသ့ၣ်ညါလၢသးမံၤလဲၣ်, အုလီၤပျံၤလီၤတဝဲ, ကၠီဝါတဲအီၤမ့ၢ်လီၤပျံၤန့ၣ် ဘံၣ်လီၤမဲာ်သၣ်ပံးနၢ်ကုန့ၣ် တၢ်တဲအီၤတလိၣ်နကွၢ်ဘၣ် ခွါမုၣ်, ကကုဒီးနတဒ့တပှဲၤဘၣ်ယဲန့ၣ် နပျံၤတၢ်ပှၢ်တၢၢ်နကလၤကဟးဘၣ်ဖဲဒီး, အိၣ်ဃိဒိယဲန့ၣ်ကဲလံတၢ်တဲအီၤ တဘျီနီၢ်ဝါန့ၣ် ဘံၣ်လီၤမဲာ်သၣ်ဃဲ ပံးတံၢ်နၢ်ကုန့ၣ် တၢ်ကိးဖဲန့ၣ်ခံဝီဝီသၢဝီဝီလီၤဒီး, ဖၠၣ်ဖိန့ၣ် တၢ်န့ၣ်သူၣ်အ့န့ထီၣ်သးအ့န့ထီၣ်လံနီၤဖဲလဲၣ်, သုအိၣ်သ့ခံဝၣ်ခံဒီး နဆိကမိၣ်ပှၤတထံၣ်နသုဘၣ်န့ၣ်ဧါ, ပှၤကိးနသုဒီးကနၣ်ဝဲဒၣ်ယဲၢ်ဒီး, သုတကနၣ်ဘၣ်ဆိဝဲ, ယဖုသရၣ်မ့ၢ်ဟဲတုၤမး သုသ့ၣ်ရၢၢ်သုကဘျး, သုဟဲပတၢ်လီၢ်တၢ်ကျဲလံဒီး ပှၤကိးနသုဒီးသုသွံၣ်ဒုတၢကျါဘျီဧါ ပှၢ်တဲန့ၣ် အကလုၢ်န့ၣ်လၢခံကတၢၢ် ခံကတၢၢ်လၢနံၤကီၢ်ပှၢ်လၢ်ကျါပှၢ်ယိၤပူၤယဲန့ၣ် တၢ်ဘှ့တၢ်ဘှီန့ၣ် ပှၢ်သီၣ်တပြံၤဘၣ်. ဖၠၣ်ဖိန့ၣ်လၢအယံၤနၤဧၢ, လၢအယံၤန့ၣ် တၢ်တဲပှၢ်တၢ်အုးတၢ်သီၣ်ကိးသီၣ်လံ ဟူ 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 ဝ့ၢ်ကိးသီၣ်ညါ ကိးပသူကိးပတီၤ, ကိးပသူကိးပတီၤ ဖၠၣ်ဖိန့ၣ် တၢ်မၤဘှ့ၣ်ပြး, ဘှ့ၣ်ပြးဘၣ်န့ၣ် တၢ်ဟဲသီၣ်ညါပြးပြး ပြးပြးနၤဧၢ. ဖၠၣ်ဖိန့ၣ် ပာ်လီၤလၢဖုသးပှၢ်ဒီး ကိးသးဃံဆူၣ်ဘၣ်ဧၢ တၢ်တဂၤ ပှၢ်ဖုသးပှၢ်ဒီးနာ်က့သ့ၣ် တၢ်တဲဝဲဒၣ်မဲာ်သၣ်ချံန့ၣ် ဂီၤဃူ နၤယဖျါမူနီၢ်, က ကပီၤမီၤ မဲာ်ချံခံလွဲၢ်န့ၣ်န့ၣ် ဟဲဘူးထီၣ်ဘူးထီၣ်ဘူးထီၣ်တုၤဝဲသ့ၣ်ခီၣ်ထံးဘျီဒီး တဲဝဲလံၤဃီန့ၣ် ဖျီတၢ်တဲအီၤတၢ်လံၤ နတကိးသ့ၣ်ရဲၣ်န့ၣ်တန့ၢ်ဧါ. ဖု ကိးတန့ၢ်ဘၣ်ပှၤသ့ၣ်ရဲၣ် ကိးလဲၤလိမးတစံးဆၢဝဲဘၣ်. ဘၣ်နီတမံၤ ဘၣ်နီတမံၤ ဖုကကိးဒၣ်ဝဲ. တဘျီကွၢ်တၢ်သ့ၣ်ခံဃဲ တၢ်လံၤ တၢ်လံၤဖုတဲ ဟဲက့ၤလီၤအိၣ်ဘှံးအိၣ်သါလၢသ့ၣ်ခီၣ်ထံးယၤဖုတဲ ဝါ ဒီးဆီၣ်ဒဲးတဲ ဒီးလီၢ်လံၤနံၣ်လဲၤလိၤလီၤနၤ တၢ်ဝဲန့ၣ်ကနၣ်တကဲကဲတကဲကဲ ပျဲတၢ်တဲအီၤဖု ဒီးသုဒီဖုလံၤခံဂၤဒီး မ့ၢ်သုကဲဒီးမတဂၤယလဲၣ် သုဟးလၢမုၢ်နၤတၢ်ခံးဒီး တၢ်သုကဘၣ်မံသုကဘၣ်ဂဲၤလံ ဖုတဲဝဲဒၣ်. ဟးမၤလၢမုၢ်နၤတၢ်ခံး ဟဲကိးဒီးပှၤဒီးမ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ် ဖုတဲဝဲဒၣ် ဝဲဒၣ်ပကဘၣ်မံပကဘၣ်ဂဲၤဒ်ဒီး သုကဘၣ်မံသုကဘၣ်ဂဲၤန့ၣ် ဖုနၢ်ပၢၢ်လီၤ တၢ်တဲအီၤတၢ်လံၤ. တၢ်လီၢ်တၢ်ကျဲသ့ၣ်န့ၣ် ကဲဒၣ်ဖုတၢ်လီၢ်တၢ်ကျဲလီၤ. သုဟဲတုၤလၢလံဘျီဒ်န့ၣ် ဖုနကသ့ၣ်ကဲဟဲတုၤလိာ်ခီၣ်ဆၢန့ၣ် သုမုၢ်မုၢ်နီၢ်နီၢ် သုကဘၣ်လဲၤပျးဖုခံ တၢ်တဲအီၤ. သုမ့ၢ်တလဲၤပျးဝဲဒ်တသ့ဘၣ်. ဒီးကၠီဝါတၢ်တဲအီၤဒီးဖုဒီး မုၢ်နၤတၢ်ခံးလံပဟးမုာ်လၢဝဲလဲၣ် ဒီးတမူတကိးဒီဒူၣ်ဒီထၢထံၣ်ပူၤနၢကျဲဘၣ်ဖုတဲဝဲဒၣ်. နတထံၣ်နာ်က့သ့ၣ်ဒ်ဒ်နကဘၣ်လဲၤပျးပခံလီၤတၢ်လံၤ. တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဖုတၢ်လီၢ်တၢ်ကျဲ ဖုမ့ၢ်တဲန့ၣ်သုအဝါန့ၣ်ဝါအသူန့ၣ်သူ မ့တမ့ၢ်န့ၣ် သုနၢ်ပူၤသုနၢ်တ့ၢ်မ့ၢ်န့ၣ် ဖုတဲန့ၣ်သု သုမ့ၢ်တကနၣ်ဘၣ်ဒီး သုသ့ၣ်ညါတၢ်ဃီ အဆံၣ်အဆၢတဲဝဲ. ဝါကၠီဝါန့ၣ်သးအံၤန့ၣ်ယၤဒီးတၢ်တဲအီၤဖု ဝါနသုသူၣ်က့သးပှၢ်လံဒီး မ့ၢ်သုတၢ်ဆိကမိၣ်တတုၤလီၤထီၣ်ဘၣ်လဲၣ်နၤ တဲသုလံၤခွါခံဂၤန့ၣ် နသုကျဲအီၤနသုလဲၤမး ဝဲဒၣ်ပကျဲအီၤဒီးပလဲၤဒီး ပလဲၤတဂၤကစၢ်ကျဲတဂၤကစၢ်ကျဲန့ၣ် ပတမၤကမူၤမၤကမၣ်ဘၣ်နၤနီတဘျီဘျီဒီး ပတမ့ၢ်ပထံၣ်ဘၣ်နၤနီတဘျီဘျီယဘၣ်. တမ့ၢ်လၢပကဲန့ၢ်နဒုၣ်နဒါဘၣ် မၤတံာ်တာ်သးကဲန့ၣ်တဂ့ၤ တၢ်တဲအီၤ. ဟဲဖုလံ ဖုတဲနၤထံၣ်န့ၣ် နကနၣ်မးနၤဖုတဲ သုအဲၣ်ဒိးသံမးဘၣ်ဘၣ်န့ၣ် ဟါ ယၤအံၤကီၢ်ကစၢ်တၢ်လီၢ်တၢ်ကျဲဖဲနီၤ ပှၤဟဲလီၤပှဲၤဂၤလဲၣ်န့ၣ် ယမ့ၢ်မၢလၢက့ၤပျးယခံန့ၣ် ကဘၣ်က့ၤကိးဂၤဒဲးလီၤ. သုမ့ၢ်တက့ၤဝဲဒီး သုစ့ၢ်ကီးသုအဲၣ်ဒိးကဲန့ၢ်ယကုၢ်မးဘၣ်ဘၣ်န့ၣ် ဟါ ကၠီဝါကွၢ်တၢ်အါ ပှၤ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 ဖု တဲပျံၤတဲဖုးလိာ်သးကဲန့ၣ်တဂ့ၤ. ဒ်ဒ်နကသ့ၣ်သးဝဲဒၣ်က့ၤသးသူၣ်တစူၤသးတစူၤယဲၢ်ဘၣ် တမံဘၣ်မးတဂဲၤဘၣ်ဘၣ်ကဲ သ့ၣ်ညါဘၣ်ဖုတဲဝဲဒၣ် မ့ၢ်အဲၣ်ဒိးစးဂံၢ်စးဘါ မ့ၢ်အဲၣ်ဒိးမၤသံပှၤဒီး သုကဘၣ်ဟဲထီၣ်လၢသုကစၢ်လီၤ တၢ်တဲအီၤ. မ့မ့ၢ်လၢပကစၢ်ကစံၣ်လီၤလဲၤဒိးလီၤကီကဲန့ၣ်ဒီး တညီဘၣ်ဖုတဲဝဲ. ဖုသးပှၢ်န့ၣ် ပအိၣ်က့ၤဒၣ်လံ ကဲဖုလံ လဲၤထီၣ်ယါက့ၤပှၤသ့ၣ်ရၢၢ်န့ၣ်ခဲလၢာ် ပာ်တ့ၢ်နီၣ်တၢ်ရ့နဟါ. အဘျီန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢ ကၠီဝါန့ၣ်ကွၢ်လီၤတၢ်ဘျါ ပှၤတၢ်ပိာ်ခွါန့ၣ် ဟဲကံၣ်ညါ တအူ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  ဖဲသဲးကီၢ်ထံးန့ၣ် ပှ့ၢ်ဝးမွၤတၢ်လံနၤဧၢ. ဝးမွၤန့ၣ် ကၠီဝါကွၢ်န့ၣ်ကဲ သ့ဂံၢ် ဖးက့ၤဟံး ဖးသ့ဂံၢ် ဖးဖှဲးသး နသုခံဂၤန့ၣ် သုခးဝဲတၢ်ပိာ်ခွါတၢ်နဟါ. မ့မ့ၢ်လၢဖးက့ၤဟံးန့ၣ် လိၣ်ခးတဘၣ်တၢ်တဲအီၤကွၢ် ကွၢ်ဆိကမိၣ်ကတၢ်အိၣ်သး အတၢ်ပိာ်ခွါန့ၣ် ဟဲထီၣ်ဝးမွၤတၢ်ညါ ငီဝါ ကအုမၤညါ ပှၤနီၢ်ဝါဒီး ပ့ၤနၢ်ကုလဲၤလၢ ပျံၤတပှၢ်တၢၢ်န့ၣ်မဲာ်ထံလီၤ. တၢ်တဒုန့ၣ် ဟဲဘူးထီၣ်ဘူးထီၣ်ဘူးထီၣ်န့ၣ် ဖးသ့ဂံၢ်န့ၣ် ကွၢ်ဃီၤဖးဖှဲးသးန့ၣ် ကဲခွါခး ကျီပာ်အိၣ်ထီၣ်ထံန့ၣ် ဒီးလီၤတၢ်ဒီးကီၢ်လါဒ်န့ၣ် ကီးပီၤသူညါ ဘၣ်အိၣ်န့ၣ် ဝဲဂဲၤပျုၢ်ဂဲၤစးတပျၢ်ဖိန့ၣ် တၢ်ဘှံး ဘှံးလီၤဒီး ခံဂၤသၢဂၤန့ၣ် ကွၢ်သ့ၣ်ခီၣ်ထံးဒီး ပှၤတဂၤပှၤလီၤမၢ်နၤ ဟ့ တဘျီန့ၣ် ဖုသးပှၢ်န့ၣ် ကိးပီၤသူလၢအကလုၢ်ဖးဒိၣ်န့ၣ် တဲနသုသ့ၣ်ရၢၢ်သုမၤသံယလံၤခွါ ယတပာ်အိၣ်မူပာ်အိၣ်ဆွ့နသုနီတဂၤလၢၤဘၣ် သုသ့ၣ်ရၢၢ် သုက့ၤကိးဂၤဒဲးဘၣ်လံ. ဒီးဖိန့ၣ်ဟဲတအံၤဒီးညါဒီး တၢ်အုးဒီးဝဲသ့ၣ်ခီၣ်ထံးန့ၣ် ပှၤ ဘၣ်ဃးလၢဖးက့ၤဟံးန့ၣ်သ့ၣ်ဒီး ပှၤကတဲာ်ကတီၤတဘၣ်သးလံနၤဧၢ ကၠီဝါတၢ်တဲအလိၣ်ဘၣ်ခွါ ယကတပျၢၤလၢဖုသးပှၢ်ဒီး မ့ၢ်ကဃးဃ့မးတဘၢဘၢန့ၣ် တလိၣ်ခးစိနီတၢ်တဂ့ၤ ယကခးတၢ်လီၤ. တဘျီန့ၣ် ကၠီဝါတဲကတၢၢ်န့ၣ် ရိးထီၣ်ကဒီးတၢ်အူတၢ်ပှဲၤန့ၣ် အူလီၤဖဲကျိပျီခိၣ်ထီန့ၣ် ပှၤအူလၢအိၣ်ဖှိၣ်သၢထံၣ်ဝံၤလီၤန့ၣ် ပညိၣ်လီၤဖုသးပှၢ်န့ၣ် ဖုသးပှၢ်န့ၣ် ဟဲထီၣ်န့ၣ် ပှ့ၢ်သူၣ်အံၤန့ၣ်သးအံၤန့ၣ် ဝဲထိၣ်ဘျဲၣ်ထံလီၤခးတဘှဲပာ်အုးဟဲထီၣ်န့ၣ် ပှ့ၢ်ထီၣ်တၢ်နၤဧၢ ပှ့ၢ်ဒီးမဲာ်ညါရၤရၤအ့ၣ်တဃံးမဲာ်သီၣ်ညါ ကြံကြံကြံနၤ ဟဲထီၣ်ဘူးထီၣ် ဘူးထီၣ်ဘူးထီၣ် ကၠီဝါကကွၢ်လၢဘူးဘူးထီၣ်တ့ၢ်နၤ တဘျီန့ၣ် ကဘၢထီၣ်စုနၤ လၢကဘၢထီၣ်စုန့ၣ် ကျိပာ်အိၣ်ထီၣ်လံနၤ ကျိပာ်အိၣ်ထီၣ်န့ၣ် ဖုသးပှၢ်တဂၤန့ၣ် တၢ်တဲဝဲဒၣ် ပှ့ၢ်မဲာ်ခံးသူညါကဝံၤဒီး ကိးပသူထီၣ်ညါ ကိးပသူထံၣ်န့ၣ် တၢ်အုးတၢ်သီၣ်ကိးညါ အူဟါ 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 တၢ်အုးတၢ်သီၣ်ကိးပသူဒီးဖဲန့ၣ် ဖုသးပှၢ်န့ၣ် လီၤတၢ်ဖိဒီးပကျါဒ်န့ၣ် အူ ဂဲၤပျုၢ်ဒီးကိးပသူဒီးကိးပတီၤဖဲန့ၣ် တၢ်အုးတၢ်သီၣ်ကိးကိးဒီး ဖုသးပှၢ်ကိးကိးဖဲန့ၣ် ဘၣ်ဂီၢ်ပြးနၤမုၢ်နၤတၢ်ခံးဝဲန့ၣ် အိၣ်မ့မ့ၢ်လၢနီၢ်ဝါဝါန့ၣ် သူတအိၣ်လိၤလိၤသးတအိၣ်လိၤလိၤဘၣ်ဒီး တၢ်ဘှီတၢ်ဘှီတကးဒီး တၢ်အုးတၢ်သီၣ်ကိးဒီး သ့ၣ်ရၢအံၤ ပှ့ၤကလုၢ်လီၤပျံၤနၤလီၤပျံၤ, တဲဖုသးပှၢ်န့ၣ် ကလုၢ်လီၤပျံၤနၤလီၤပျံၤယ့ၤ, ဖုသးပှၢ်ကိးကိးတၢ်အုးကိးကိးတဖျၢၣ်ဖိန့ၣ်, တၢ်အိၣ်ကဒါက့ၤဘှ့ၣ်ယုၢ်, တၢ်အၢဒီးတကိးကိးလၢၤ, ဖုသးပှၢ်န့ၣ်တကိးပသူလၢၤနၤဧၢ, တၢ်ဝါန့ၣ်ကွၢ်လီၤဖဲသ့ၣ်ခီၣ်ထံးန့ၣ် တၢ်တဲဒၣ် ပှၤတဂၤန့ၣ်လီၤမးလံမး, ဒွးဘၣ်န့ၣ်, အိၣ်လၢလီၢ်အိၣ်လၢကျဲတမုာ်ဒီး ပာ်လီၤသးလၢထံကစၢ်ကီၢ်ကစၢ်, ပဟဲဂ့ၤဟဲဝါလီၤဒီး တမ့ၢ်လၢပဟဲမၤအၢမၤသီဝဲသ့ၣ်သ့ၣ်ဒီး တၢ်ကဟဲကူၣ်အၢကူၣ်သီဝဲဒ်သ့ဝဲလဲၣ်, တၢ်ဝဲတမံၤန့ၣ်တၢ်ညီဘၣ်နၤ, ကဲ, ကၠီဝါတၢ်တဲအီၤခွါသ့ၣ်, မ့ၢ်သုဘၣ်သးမံဒံးဧါ, သုမ့ၢ်ဘၣ်သးမံဒီးမံ, သးဝဲနာ်က့သ့ၣ် ပှၢ်တၢ်မံထီၣ်ကဘှၢဘှၢကဘှၢဘှၢလံနၤ ယဆိကမိၣ်ဒ်ဘၣ်ဒီးတၢ်တနၤညါအံၤမ့ၢ် တၢ်ဟဲမၤတ့ၢ်တၢ်အိၣ်လၢဖၠးလဲၣ်နၤ, ကဲကဲကဲ မ့ၢ်ဘၣ်သးမံမံတခီ တဲဒၣ် သးကဒိးနၢ်ကုတစဲးဖိ, ပှၢ်ဒီးအတမူတကိး နီၢ်ဝါဝါ ကၠီသ့ၣ်ဂ့ၤ ဖးဖှဲးသၣ်ဖးကဟံးန့ၣ် တီၢ်လီၤဒီးမံဒီးန့ၣ် တၢ်ဘှ့ၣ်တၢ်ဘှီန့ၣ်, တဘျီကၠီဝါဒီးတၢ်ဘၣ်မံနီၤဖဲခီၣ်ကံၣ်ဒုလီၤန့ၣ် ကၠီဝါန့ၣ် ပိာ်တညးသ့ၣ်ထူၣ်ဃဲ ကွၢ်ထီၣ်တၢ်လၢမူဒီခိၣ်န့ၣ် မူခိၣ်လီၤလဲၤ ဆါညါဖျါညါတဖျၢၣ် တဖျၢၣ်တဖျၢၣ်န့ၣ်, ကၠီဝါန့ၣ်ထုးဖးသးမ့ၢ်တၢ် တၢ်ဂ့ၤတၢ်ဝါတၢ်ထံတၢ်ကတီၤကစၢ်ဧၢ, အံးထွဲကွၢ်ထွဲဘၣ်န့ၣ် သးသမူသကိးသးပုၢ်သးဝဲၢ်သ့ၣ်တဖၣ်အံၤတက့ၢ်. သးနီၢ်တဂၤဒ်သးကွၢ်တၢ်တကုၤခဲလၢာ်ဘၣ်. အဃိန့ၣ်ဒီး မ့ၢ်ဘၣ်ဃးလၢမ့ၢ်မၤစှၤသုဘျုးသုဖှိၣ်ဒီးသးတသးပ့ၤနီၣ်ဘၣ်. ကၠီဝါန့ၣ်တဲဖဲထုးဖးသးကမဲာ်န့ၣ် သးလဲၤတယၢၢ် တယၢၢ်တယၢၢ်ဒီးဘံလီၤဝဲဒၣ်အမဲာ်သၣ်န့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢကၠီဝါဒီးကၠီသ့ၣ်ဂံၢ်, ကၠီဝါဒီးကၠီသ့ၣ်ဂံၢ်နၤနီၤ, တၢ်တဆံဒီးလွံၢ်ကူးတကူးဒုး ပကမၤပတုာ်ဝဲတစဲးဖိဒီး, အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သးဝံၣ်သီခါဖီခိၣ်မ့ၢ်အိၣ်ဒီး ဝံသးစူၤလီၤ ဒီပုၢ်ဒီဝဲၢ်သ့ၣ်, မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်တၢ်တၢၢ်က့ၤ, တၢ်တဲသ့ၣ်မတၤန့ၣ် ပနၢ်ဟူလီၤလၢပှၤတဲတၢ်တမတီယလီၤ. လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီး ပတယာ်တဘၣ်ယံၤဘၣ်, ပကဲဒၣ်ပှၤတဲတၢ်ဖိလီၤ. ပနၢ်ဟူယဲန့ၣ် ပတဲယဲန့ၣ် ပှၤမ့ၢ်ကမၣ်ဒီးပကမၤ, ပှၤမ့ၢ်ဘၣ်ဒီးပဘၣ်လီၤနၤနီၤ. အဃိန့ၣ် တမံၤတမံၤဒီး ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိဝဲယဲပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.